Hello, hello. Why you always use old song? ယၤဒ်ယကဲ old song လီၤမး. Do you like the 80, 90? အဝဲသ့ၣ်န့ၣ် အိၣ်ဒီး have a meeting မး. It's not about the song, it's about the meaning of the song. တဟါညါန့ၣ် ပကဟဲ update ဝဲဒၣ်တၢ်ဂ့ၢ်တၢ်ကျိၤတဆံးတက့ၢ်နီၤ. This is a national song. What do you think? I don't think so you understand the meaning of the song. I don't like music. Thank you. Thank you, thank you ဘၣ်. ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ ကိးဂၤဒဲးနီၤ, ဒီပုၢ်ဝဲၢ်သ့ၣ်နီၤ, တၢ်စကဲမုၢ်ခဲတဟါညါန့ၣ် လၢခဲ update ယကဟဲတဲဒၣ်သုးက့လွံၢ်တၢ်ဂ့ၢ်ဘၣ်ဃးဒီးထံထၣ်ဖိတၢ်ဂ့ၢ်တစဲးဖိ, ဒီးလၢကျီၢ်ကတံာ်တၢ်ဂ့ၢ်တစဲးဖိ, ဒီးတၢ်ဒုးတၢ်ယၤလၢသုးက့ဃုတကပၤတစဲးဖိ, ဒီးဘၣ်ဆၣ်နာ်က့ဒီး တချုးလၢယတဲဒံးဘၣ်န့ၣ် က update ဆိဒၣ်တၢ်ဂ့ၢ်တၢ်ကျိၤလၢပတဲဖျါထီၣ်လၢ social media အဖီခိၣ်လၢအဘၣ်ဃးဒီးဝဲဒၣ် အဝဲသုးက့ခံတၢ်ဂ့ၢ်တၢ်ကျိၤမ့ၢ်နီၤ. ဘူးတလၢကွၢ်. ဘၣ်မနုၤအဃိသတးလဲၣ် ယမ့ၢ်ဆ့ၣ်နီၤ ယတနံၤညါတၢ်ဘၣ်ယၤတမုာ်အဃိန့ၣ် ဆ့ၣ်နီၤလၢ sofa ခိၣ်မ့ၢ်နီၤ. အဝဲဒၣ်တနံၤညါန့ၣ် ကဟဲ update ဝဲဒၣ် သုးက့ခံတၢ်ဂ့ၢ် ဘၣ်ဃးဒီးသုးက့ခံတၢ်ဂ့ၢ် ကမျၢၢ်ထံဖိကီၢ်ဖိလၢဘၣ်တၢ်ဖီၣ်န့ၢ်အီၤ 100 ဘျဲၣ်န့ၣ်နီၤ. အဝဲဒၣ်ပဒိၣ်အဲၣ်ဝါ ကၠီၤအဲၣ်ဝါမ့ၢ်နီၤ, ကၠီၤအဲၣ်ဝါ. Hello, hello ဖံဖံ thank you ဘၣ်. ခဲခဲ ယ live က့ၤလၢ ယတ live လၢ Facebook လၢၤဘၣ်, ယ live က့ၤလၢ YouTube မ့ၢ်နီၤ. အဝဲဒၣ် ဘၣ်ဃးဒီးသုးက့ခံတၢ်ဂ့ၢ်န့ၣ် အဝဲဒၣ်ယ update ကဒါမ့ၢ်နီၤ. ဘၣ်မနုၤအဃိသတးလဲၣ် ဘၣ်ဃးဒီးလၢပှၤအဝဲသ့ၣ်ဖီၣ်ဆူၣ်ဖီၣ်ကၠီၤဝဲဒၣ်ပှၤသ့ၣ်တဖၣ်န့ၣ်န့ၣ် အဝဲသ့ၣ်ပျၢ်လီၤက့ၤဝဲဒၣ်လံနီၤ, အဝဲသ့ၣ်ပျၢ်လီၤက့ၤဝဲဒၣ်လံ. ဘၣ်မနုၤအဃိသးလၢအဝဲသ့ၣ်ပျၢ်လီၤက့ၤဝဲဒၣ်လဲၣ်န့ၣ် အဝဲသ့ၣ်ပျၢ်လီၤက့ၤဒၣ်ခီဖျိလၢအဝဲသ့ၣ်အမံၤအသၣ်ထီၣ်လၢ social media အဖီခိၣ်အဃိသတးဒီး မၤဘံၣ်မၤဘၢဝဲတန့ၢ်လၢၤဘၣ်အဃိန့ၣ် အဝဲသ့ၣ်ပျၢ်လီၤက့ၤဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့တမံၤဂ့ၤတမံၤဂ့ၤန့ၣ် လၢအဝဲသ့ၣ်ပျၢ်လီၤဝဲဒၣ်အဖီခိၣ်န့ၣ် ဖဲလၢအဝဲသ့ၣ်ဖီၣ်ဃာ်န့ၢ်ဝဲဒၣ်အဆၢကတီၢ်န့ၣ် ဖဲလၢအဝဲသ့ၣ်ဖီၣ်ဃာ်န့ၢ်ဝဲဒၣ်အဆၢကတီၢ်န့ၣ်နီၤ ယကတဲသုအဝဲဒၣ် အမၢဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် လဲၤမၤမနုၤလဲၣ်, အဝဲလဲၤဆဲးသ့ၣ်လၣ် ဘၣ်ဒ်န့ၣ် လဲၤကျီသ့ၣ်မုၣ် လဲၤကျီဝၣ် ဘျီသူၣ်ထီၣ်ဝဲဒၣ် ဘၣ်လဲၤသူၣ်ဝဲဒၣ်ဆိးမ့ၢ်နီၤ ဘၣ်လဲၤသူၣ်ဝဲဒၣ်ထီၣ် လၢအပိာ်ခွါအဂီၢ်တဖျၢၣ် ပိာ်မုၣ်အဂီၢ်တဖျၢၣ် ဘၣ်ဆၣ်သနာ်က့ ပိာ်ခွါအဂီၢ်တဖျၢၣ်န့ၣ် တ့ဝဲဝံၤလံ ဘၣ်တ့လၢပိာ်မုၣ်အဂီၢ်နာ်က့န့ၣ် ခဲခဲန့ၣ် ပှၤကညီခီဖျိလၢတၢ်ဂ့ၢ်တၢ်ကျိၤဖျါလၢ social media အဖီခိၣ်လၢအဝဲသ့ၣ်မၤဝဲဒ်န့ၣ်အဃိန့ၣ်ဒီး အဝဲသ့ၣ်ပျၢ်လီၤက့ၤဝဲဒၣ်လံမ့ၢ်နီၤ ပျၢ်လီၤက့ၤဝဲဒၣ်နာ်က့ ခဲခဲအံၤန့ၣ် တနီၤနီၤဒုးအိၣ်တ့ၢ်ဒုးအိၣ်တ့ၢ်အိၣ်ဒံး ဘၣ်ဆၣ်သနာ်က့ မ့ၢ်ဘၣ်သးက့ၤဘျီက့ၤဟးက့ၤန့ၢ်လံမ့ၢ်နီၤ တနီၤနီၤအိၣ်တၢ်လီၢ်ယံၤအဃိသတးန့ၣ် ဟးက့ၤတသ့ဘၣ်ကသ့ကအိၣ် အအံၤလၢ ကမျၢၢ်ထံဖိကီၢ်ဖိလၢအဖီၣ်န့ၢ်ဝဲဒၣ်အဆၢကတီၢ်န့ၣ် အတၢ်လဲၤအိၣ်ခါန့ၣ် အတၢ်ဘၣ်လဲၤအိၣ်ယဲၢ်မး အတၢ်မၢဝဲဒၣ်ယသိးကုၢ် မၢဝဲဒၣ်ယသိးကျီၢ်လီၤမ့ၢ်နီၤ အအံၤပှၤဘၣ်လဲၤမၤန့ၢ်အဝဲသ့ၣ်တၢ်န့ၣ် ပှၤကစၢ် ကမျၢၢ်ထံဖိကီၢ်ဖိန့ၣ် အိၣ်လၢအကစၢ်လီၢ်ကစၢ်ကျဲ အိၣ်လၢအကစၢ်ဝဲဒၣ်မးန့ၣ် တနံၤဂီၢ်တနံၤဂီၢ်န့ၣ် ဘုသးတကပၤကအီၣ်ဘၣ်တၢ်အဂီၢ်န့ၣ် ဘၣ်ဃုအီၣ်တၢ်ဃါဃ့ညါမ့ၢ်နီၤ ဘၣ်လဲၤမၤန့ၢ်ဝဲဒၣ်ကျီၢ်တဒူၣ်န့ၣ် အတၢ်ဖိတၢ်လံၤန့ၣ်ကွၢ် ဘၣ်လဲၤမၤန့ၢ်ပဒိၣ်အဲၣ်ဝါ ကၠီၤအဲၣ်ဝါတဂၤန့ၣ် အဝဲဒၣ် အတၢ်လီၢ်တၢ်ကျဲန့ၣ် နကွၢ်ကမျၢၢ်ဖိတဒူၣ်န့ၣ် လီၤသးကညီၤရၤမး နကွၢ်ဖဲအစၢ်ဝါအံၤ ပှၤဟံၣ်ဖိဃီဖိအိၣ် ပှၤဘၣ်ဖံးအီၣ်မၤအီၣ်အိၣ်ယံၤ အဝဲသ့ၣ်ဟးဖီၣ်ပှၤညီဘျီဒုန့ၣ် အဝဲသ့ၣ်ဟုမၢပှၤလဲၤတ့န့ၢ် အဝဲသ့ၣ်မတၤဒုမတၤဒုမ့ၢ်နီၤ အဃိသတးန့ၣ် ကဲသိးဒီးလၢ KNU ခိၣ်နၢ်မုၢ်မဆါတနံၤညါန့ၣ် အဝဲမၤလၢအပှၤကလုာ်အဂီၢ်နာ်က့န့ၣ်မ့ၢ် တမ့ၢ်လၢအကမၤန့ၢ်ဝဲဒၣ်အပှၤကလုာ်တၢ်ဝဲဒၣ်ဘၣ် အဝဲသ့ၣ်န့ၣ် အညီနုၢ်ဝဲဒၣ် အဝဲဟံးန့ၢ်ဝဲဒၣ်သနူလၢပယီၤသုးမီၤစိရိၤတၢ်မၤအၢမၤသီပှၤကညီဖိသ့ၣ်တဖၣ်န့ၣ် အဝဲသ့ၣ်နာ်က့လဲၤမၤသကိးလၢပယီၤသုးမီၤစိရိၤဒီး အဝဲသ့ၣ်နာ်က့ဟံးန့ၢ်ဝဲစ့ၢ်ကီး ပယီၤသုးမီၤစိရိၤအသနူလၢတၢ်မၤအၢမၤသီက့ၤဝဲဒၣ်အပှၤကလုာ်ပၢဝဲဒၣ်ထံအကီၢ်ဒ်သိးဒီးလၢ အဝဲဒၣ် dictatorship အပိၢ်စၢ်န့ၣ်မ့ၢ်နီၤ အအံၤပှၤကညီလၢအဝဲဒၣ် ရှါစ့ဘိၣ်သဝီန့ၣ် ဟးက့ၤတုၤလၢာ်လံ ဟးက့ၤတုၤလၢာ်လံနာ်က့န့ၣ် အဝဲပကတဲလဲၣ် ပှၤတဒူၣ်န့ၣ်ဟီဒုန့ၣ် တလဲၤကဒါဘၣ် ပှၤမ့ၢ်မၢလဲၤကဒါနာ်က့တလဲၤကဒါဘၣ် ဒီးလၢတၢ်ကစီၣ်ဟဲကဲထီၣ်တခါဘၣ်တခါ လံာ်ကွဲးထီၣ်သးတဘ့ၣ်ဘၣ်တဘ့ၣ်အဖီခိၣ်ခီဒုန့ၣ် ပအဲၣ်ဒိးတဲဒ်လဲၣ် အဝဲသ့ၣ်အမံၤဟးသၣ်ဟးဂီၤအိၣ်က့ၤ မ့ၢ်ဘျီဒီးခံခါတခါပှၤသ့ၣ်ညါချုးအိၣ်က့ၤ တကဲန့ၣ်အဃိသတးန့ၣ် အဝဲသ့ၣ်နာ်က့ကစဲးမၤဝဲဒၣ်အတၢ်ဖံးတၢ်မၤန့ၣ် မၤဝဲဒၣ်သ့ဘၣ် ဘၣ်ဆၣ်နာ်က့ဖဲလၢအဝဲသ့ၣ်ဖီၣ်တၢ်ပှၤကညီတနွံအတီၢ်ပူၤန့ၣ် အဝဲသ့ၣ်မၢဝဲဒၣ်ပှၤတ့ထီၣ်ဝဲဒၣ်ထီၣ်န့ၣ် ပိာ်ခွါတဖျၢၣ်န့ၣ်ဝံၤမ့ၢ်နီၤ ပိာ်မုၣ်တဖျၢၣ်န့ၣ်ဒုးအတဝံၤဘၣ် အဝဲသ့ၣ်ကဘၣ်စဲးတ့ဒံး ယအဲၣ်ဒိးတဲဘၣ်သးလၢ ပကဘၣ်သးတ့ထီၣ်ထီၣ်ဂ့ၤ ပဘၣ်သးမၤအီၣ်ပတၢ်ဖံးအီၣ်မၤအီၣ်မ့ၢ်ဂ့ၤန့ၣ် ပကဘၣ်မၢန့ၢ်ဆူၣ်လၢကမျၢၢ်ထံဖိကီၢ်ဖိ ပကဘၣ်လဲၤဖီၣ်ကမျၢၢ်ထံဖိကီၢ်ဖိလီၤ မၢဟးက့ၤတ့ဒုး ယဆိကမိၣ်န့ၣ် အလီၢ်တမ့ၢ်ဘၣ်မ့ၢ်နီၤ ဘၣ်မနုၤအဃိသတးလဲၣ် သုးက့ခံန့ၣ် လၢညါခါန့ၣ် အဝဲသ့ၣ်ကမၤဒၣ်ယလဲၣ် န့ၢ်ဆၢတၢ်မၤဂ့ၤထီၣ်န့ၢ်ဆၢမတၤဒ်လဲၣ်မတၤဒ်လဲၣ် နထံၣ်အအိၣ်တခါန့ၣ် ဖဲလၢ ကၠီၤအဲၣ်ဝါလဲၤထီၣ်လၢလီၢ်ခၢၣ်သးဖဲလၢ December န့ၣ် လဲၤဃ့ဝဲတၢ်ခွဲးတၢ်ယာ်န့ၣ် လဲၤတဲလၢလီၢ်ခၢၣ်သးလၢအကမၤတၢ်ယဲအံၤကဲဘၣ် ဆိကမိၣ်လၢအဂ့ၤထီၣ်လၢကမျၢၢ်ထံဖိကီၢ်ဖိအဂီၢ်က့ အဂ့ၤထီၣ်လၢဝဲဒၣ်အဂီၢ်က့ဘျီဒီး ပှၤပျဲန့ၢ်ဝဲဒၣ်အဝဲသ့ၣ်တၢ်ခွဲးတၢ်ယာ်န့ၣ် ဘၣ်ဆၣ်သနာ်က့န့ၣ် ကၠီၤအဲၣ်ဝါက့ၤမၤကဒါက့ၤလီၤ. ကၠီၤအဲၣ်ဝါက့ၤမၤကဒါက့ၤဝဲဒၣ်လၢပယီၤပၠးဟီ က့ၤမၤနၢၤအီၤလၢထံဖိကီၢ်ဖိကမျၢၢ်ဟီ ဒီးတကးဒံးဘၣ်န့ၣ် ကၠီၤအဲၣ်ဝါအပှၤသ့ၣ်တဖၣ်လၢအိၣ်လၢကၠီၤအဲၣ်ဝါအဖီလာ်သ့ၣ်တဖၣ်န့ၣ်မ့ၢ်နီၤ ခဲကဲမုၢ်မဆါတနံၤညါန့ၣ် အဝဲသ့ၣ်ဟးဃုသ့ၣ်ညါဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ် အဝဲဒၣ် အတၢ်အိၣ်တၢ်ဆိးအ phone သ့ၣ်ဂ့ၤ အတၢ်ဖံးတၢ်မၤခဲလၢာ်ခဲဆ့န့ၣ်မ့ၢ်နီၤ အတၢ်ဖံးတၢ်မၤခဲလၢာ်ခဲဆ့န့ၣ် အဝဲသ့ၣ်ဟးဃုသ့ၣ်ညါလီၤဘျီန့ၣ် ဟးကဖီၣ်ဝဲဒၣ်မ့ၢ်နီၤ ကမျၢၢ်န့ၣ် လၢပှၤဆှၢန့ၢ်အတၢ်ကစီၣ်မ့ၢ် ပှၤဆှၢန့ၢ်ကၠီၤကရဲစိတၢ်ကစီၣ်မ့ၢ်ဂ့ၤန့ၣ် အဝဲသ့ၣ်ကဖီၣ်ဝဲဒၣ် ယကတဲသု သုမၤတၢ်မ့ၢ်ဘၣ်န့ၣ် ကမျၢၢ်ထံဖိကီၢ် တၢ်လၢယအဲၣ်ဒိးသ့ ယအဲၣ်ဒိးတဲသုတခါန့ၣ် တၢ်လၢပဝဲဒၣ်ပှၤကညီဖိသ့ၣ်တဖၣ်အံၤန့ၣ်မ့ၢ် အခိၣ်အနၢ်န့ၣ်မ့ၢ် မ့ၢ်မၤနၢၤအီၤဖဲလၢအတူၢ်ဝဲသ့တူၢ်ဝဲသ့န့ၣ်မ့ၢ် အဝဲဒၣ်တမ့ၢ်လၢအဝဲကသူၣ်ဂဲၤဖးကူဘၣ် တမ့ၢ်လၢအဝဲကတဲတီၢ်တဖျီတၢ်ဂ့ၢ်ဘၣ် ခီဖျိလၢနသုမၤတၢ်န့ၣ် အါတလၢသုမၤတၢ်န့ၣ် နးတလၢအဃိသတးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်မ့ၢ် တူၢ်တန့ၢ်ဘၣ် တူၢ်တန့ၢ်ဘၣ်ဘျီန့ၣ် တဲဖျီလၢ social media ဖီခိၣ်လီၤ. ယအဲၣ်ဒိးတဲဘၣ်သး ယအဲၣ်ဒိးဟ့ၣ်ဂံၢ်ဘၣ်သးဘၣ်ပှၤသုးက့ခံဖိသ့ၣ်တဖၣ်မ့ၢ် ပှၤကညီနွံဂၤလၢအဝဲဒၣ်နသုကိးဖျါထီၣ်လၢ social media ဖီခိၣ် နွံဂၤအံၤန့ၣ် သုကဘၣ်စဲးတီၣ်ထီၣ်တၢ်ဂ့ၢ်ထီဘိလီၤ လၢသုမ့ၢ်တူၢ်ဘၣ်တၢ်မတၤဒုမတၤဒုန့ၣ် ဘၣ်မတၤဒုအဃိသတးလဲၣ်န့ၣ် ပှၤနွံဂၤမ့ၢ်အိၣ်ဒံးလၢသုကျါ ပှၤနွံဂၤမ့ၢ်မၤအၢမၤသီဒံးတၢ်လၢ သုးက့ခံအီၣ်ကဝီၤပူၤန့ၣ် နသုန့ၣ်သုပူၤဖျဲးဒီးဝဲဒၣ် တၢ်မၤအီၣ်မၤအီလၢအဝဲဒၣ်တသ့ဘၣ်မ့ၢ်နီၤ. အဃိသတးန့ၣ် ယအဲၣ်ဒိးတဲဘၣ်သးပှၤသ့ၣ်တဖၣ်န့ၣ်လၢ သုတဘၣ်လိၣ်သူၣ်ဆံးသးဆံး လၢသုပှၤကလုာ် သုခိၣ်နၢ်မၤအၢမၤသီကဒါနသုတဂ့ၤ. သးလၢာ်ပှၤတဒူၣ်န့ၣ် သးလၢာ်ဘၣ်သ့ဝဲလဲၣ်. ခဲခဲန့ၣ် တုၤလၢကမျၢၢ်ထံဖိကီၢ်ဖိန့ၣ် ဟးကျီဝၣ်တဘိတန့ၢ်ဘၣ်, ဟးကျီသ့ၣ်တဘိတန့ၢ်ဘၣ်, ကလဲၤဖဲးအီၣ်ဃုာ်တန့ၢ်ဘၣ်. ဒီးတကးဒံးဘၣ်န့ၣ် လဲၤဖဲးအီၣ်ဃုာ်တန့ၢ်ဘၣ်န့ၣ် တဲတဂ့ၤ. အဝဲဒၣ်ပှၤစ့လီၢ် မတၤဒုလီၢ်န့ၣ်မ့ၢ် ဟးသ့ဝဲဒၣ်. အအံၤတၢ်တခါန့ၣ် လၢညါခါန့ၣ် ကမျၢၢ်မၤအီၣ်ဝဲဒၣ်လီၤ တၢ်လီၢ်တခါအံၤနီၤ စ့တခါအံၤန့ၣ် ကမျၢၢ်မၤအီၣ်ဝဲဒၣ်လီၤ. လၢခံန့ၣ် ပဒိၣ်အဲၣ် ပဒိၣ်ကၠီၤအဲၣ်ဝါ ပဒိၣ်အဝဲဒၣ် ပဒိၣ်ကီၢ်ရ့ၣ်ခိၣ်ကီၢ်ဆၣ်ခိၣ်တဒူၣ်န့ၣ် လဲၤသ့ဘၣ်တၢ် လဲၤသ့ဘၣ်တၢ် လဲၤမၤအီၣ်က့ၤဝဲဒၣ်လၢ ပနံာ်တၢ်ကၤ အလီၢ်အကျဲ, ပှၤကစၢ်တမၤအီၣ်ဘၣ်လၢ တၢ်န့ၣ်အဘၣ်, တၢ်လၢကၠီသးဝါဟီၣ်ခိၣ်လီၢ်တခါတခါန့ၣ် အဝဲဟဲခီဖျိလၢပှၤမိၢ်ပၢ်ဖံဖုလီၤ. မိၢ်ပၢ်ဖံဖုမ့ၢ်ဟ့ၣ်လီၤပှၤညီန့ၣ် ပှၤအီၣ်ဘၣ်ဝဲဒၣ် မိၢ်ပၢ်ဖံဖုမ့ၢ် အဝဲဟ့ၣ်လီၤညီအမွေၣ်လီၤန့ၣ် ပှၤမၤအီၣ်က့ၤဝဲတဆီတဆီမး. ခဲခဲအံၤန့ၣ် တမ့ၢ်လၢၤဘၣ်. ကၠီၤအဲၣ်ဝါဟးသ့ကွံာ်ဝဲတၢ်ခဲလၢာ်ခဲဆ့လီၤ, ဟးမၤအီၣ်က့ၤဝဲလၢအကစၢ်ပနံာ်, အဝဲမၤအီၣ်ဒၣ်လၢအကစၢ်ဟၢဖၢဆၣ်ပနံာ် အံၤတၢ်လီၢ်တခါအံၤန့ၣ် ပှၤကညီလၢမ့ၢ်အိၣ်လၢသုးက့ခံန့ၣ် သ့ၣ်ညါဝဲဒၣ်လီၤ. တီအူကီၢ်ရ့ၣ်န့ၣ်နီၤ, တၢ်လီၢ်တခါအံၤန့ၣ် အဝဲသ့ၣ်ဟဲသ့န့ၢ်ဆူၣ်ပှၤတၢ် မၤအီၣ်က့ၤဝဲဒၣ်ကစၢ်ဒၣ်ဝဲပနံာ်တၢ်ကၤ, သုမၤတသ့လၢၤဘၣ် ကဲအံၤန့ၣ် ဟ့ၣ်လီၤဝဲလၢ reason အနီၢ်ကီၢ်န့ၣ် လီၤကီဝဲဒၣ်ပှၤကမျၢၢ်တၢ်လီၤ. အတၢ်န့ၣ်အတဘၣ်ဘၣ်မးနီၤ, အတဘၣ်နီတစဲးဘၣ်. အဃိန့ၣ် သုးက့ခံ ကီၢ်ရ့ၣ်ခိၣ် ကၠီၤအဲၣ်ဝါတဂၤန့ၣ် အနာ်ကတၢၢ်လီၤ. ဒီးကီၢ်သဘျ့တဒူၣ်န့ၣ် အနာ်ကတၢၢ်လီၤ. ပှၤနာ်ဒ်ဒ်န့ၣ်တကလုာ်န့ၣ်မး ယတဲသု အလီၤသးဆါ အလီၤသးဘၣ်ဒိ အလီၤဘှီ အလီၤယါန့ၣ် အလီၤယါန့ၣ် အလီၤလဲၣ် နတဲမးတသ့တဲမးတဘၣ်လီၤ. နမ့ၢ်တဲလၢထီၣ်ကလဲာ်န့ၣ်မး ပှၤကညီတဒူၣ်န့ၣ် အတၢ်အိၣ်မူန့ၣ် နာ်န့ၢ်မးထီၣ်ကလဲာ်ဒ် ကၠီၤအဲၣ်ဝါသ့ၣ်တဖၣ်န့ၣ် အတၢ်အိၣ်မူန့ၣ်မး စးထီၣ်လၢကဲသုးက့ခိၣ်တုၤလၢကီၢ်ရ့ၣ်ခိၣ်န့ၣ် မၤသကိးလၢပယီၤသုးမီၤစိရိၤတဘိယူၢ်ဃီလီၤ. ခဲခဲအံၤ တၢ်လၢကၠီၤအဲၣ်ဝါန့ၣ် ပမ့ၢ်ဘၣ်တဲန့ၣ် အဝဲဒၣ် သုးက့ခံသုးက့ခိၣ်မးဘၣ်ပျံၤဘၣ်အီၤဒံး သုးက့ခံသုးက့ခိၣ်မးန့ၣ် ကမၤမတၤဒ်လဲၣ်န့ၣ် ကၠီၤအဲၣ်ဝါမ့ၢ်တတဲ မ့ၢ်တဟ့ၣ်လီၤအခွဲးဘၣ်န့ၣ် သုးက့ခံသုးက့ခိၣ်မၤတသ့ဘၣ်. နသုက့ၤဆိကမိၣ်ကဒါစါနီၤ သုက့ၤဆိကမိၣ်ကဒါစါ ကီၢ်ရ့ၣ်ခိၣ်ဒ်န့ၣ်တဂၤန့ၣ် အကမၤလဲၤထီၣ်လဲၤထီဝဲဒၣ် အသုးက့တဘ့ၣ်တဘ့ၣ်လဲၣ်. ဘၣ်မနုၤအဃိသးလၢပဝဲဒၣ်ပဘၣ်တဲလၢ social media အဖီခိၣ်လဲၣ်န့ၣ် ကဲသိးသုးက့တဘ့ၣ်ဘၣ်တဘ့ၣ်န့ၣ်မး အဝဲပၢလီၤနီၢ်ကစၢ်သး အပၢလီၤနီၢ်ကစၢ်သးအဃိသတးန့ၣ် တဘျီတခီၣ်န့ၣ် တၢ်ဂ့ၢ်တၢ်ကျိၤလၢအဝဲသ့ၣ်မၤဝဲဒၣ်န့ၣ် အလီၢ်ခၢၣ်သးတသ့ၣ်ညါထွဲဘၣ်အိၣ်ဒီဒူၣ်လီၤ. ဒီးလီၢ်ခၢၣ်သးတသ့ၣ်ညါထွဲဘၣ်အိၣ်အဃိသတးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်တူၢ်ဘၣ်တၢ်န့ၣ် လီၢ်ခၢၣ်သးတသ့ၣ်ညါဘၣ် သုးက့ကိးဘ့ၣ်ဒဲးဒ်န့ၣ်လီၤ. အဃိန့ၣ် ပအဲၣ်ဒိးတဲဘၣ်သးဒၣ်ဝဲသုးက့ခံဖိသ့ၣ်တဖၣ်န့ၣ် သုတဘၣ်လိၣ်သူၣ်ဆံးသးဆံးဘၣ်. သုတၢ်ဖံးတၢ်မၤအိၣ်လၢသုထီဒါသုခိၣ်သုနၢ်အိၣ်န့ၣ် သုဘၣ်ထီဒါလီၤ. မ့တမ့ၢ်ဘၣ်ခီဒ်န့ၣ် ကယဲၢ်မ့ၢ်သုဒံၣ်သုဖိသုဖိသုဝၤသုဆွေသုမျိုးလၢလဲၤကဲသုးန့ၣ် မ့ၢ်ဟဲက့ၤကဒါခဲလၢာ်ခဲဆ့အိၣ်လၢသဝီပူၤန့ၣ် မ့ၢ်ဘၣ်သး အဝဲသ့ၣ်ကမၤဝဲဒၣ်ဒ်လဲၣ် မၤဝဲတသ့နီတစိၢ်ဘၣ်. ယတဲသု ပဝဲပှၤကညီဖိန့ၣ် ပလိၣ်တၢ်ဃူတၢ်ဖိးလီၤ. တၢ်ဃူတၢ်ဖိးမ့ၢ်အိၣ်န့ၣ်မး ပတဘၣ်လိၣ်ကိၢ်တၢ်ဘၣ်. ပတဲဒိ ကီၢ်ရ့ၣ်ခိၣ်တဂၤန့ၣ် ပှၤကအိၣ်ဃူအီၤ အဝဲဒၣ်အရာခိုင်နှုန်း 10, နသုကထီဒါအီၤ 90 ရာခိုင်နှုန်း လီၢ်ခၢၣ်သးမၤတဘၣ်နီတစိၢ်ဘၣ်. လီၢ်ခၢၣ်သးန့ၣ် ကဘၣ်လူၤပိာ်ထွဲလၢကမျၢၢ်တၢ်ဘၣ်သးလီၤ. ဒီးတၢ်ဂ့ၢ်ဝဲနာ်က့ လီၢ်ခၢၣ်သးမ့ၢ်တလူၤပိာ်ထွဲလၢသုတၢ်ဘၣ်သးဘၣ် ကဲန့ၣ်ခီဒ်န့ၣ်မး ယကတဲသု အဝဲန့ၣ်န့ၣ် ဘၣ်ဃးဒီးလၢတၢ်ဖံးတၢ်မၤလၢအဝဲသ့ၣ်မၤန့ၣ် ဖျါက့ၤဝဲပျီပျီရှဲရှဲတခါလၢ အဝဲသ့ၣ်န့ၣ် တမ့ၢ်လၢအမၤလၢအပှၤကလုာ်အဂီၢ်ဘၣ်မး, ပှၤတဒူၣ်အမၤအၢမၤသီပှၤကလုာ်ဒီး ပှၤတဒူၣ်အံၤမၤတၢ်လၢအကစၢ်ဒၣ်ဝဲ တၢ်ဘၣ်ဘျုးတၢ်မၤအိၣ်မဲာ်လီၤမးန့ၣ် ပှၤကသ့ၣ်ညါဒၣ်ဟီၣ်ခိၣ်ဒီတဘ့ၣ်လီၤ. အဃိသတးန့ၣ် ယအဲၣ်ဒိးတဲဘၣ်သး ဒီပုၢ်ဝဲၢ်သ့ၣ်ကိးဂၤဒဲး နသုတဘၣ်လိၣ် သူၣ်ဆံးသးဆံးဘၣ်, သုတၢ်ဖံးတၢ်မၤအိၣ်လၢ နသုကဘၣ်ထီဒါခိၣ်နၢ်မ့ၢ်ဂ့ၤ မၤမတၤဒ်မ့ၢ်ဂ့ၤ တၢ်မ့ၢ်သးလၢ ပဘၣ်လဲၤပိာ်ထွဲတၢ်သိၣ်တၢ်သီအိၣ် ပဘၣ်ထီဒါအိၣ် ပမ့ၢ်ဘၣ်ထီဒါလၢပကစၢ်တၢ်ခွဲးတၢ်ယာ် နီၢ်ကစၢ်တၢ်ခွဲးတၢ်ယာ်န့ၣ် သုကဘၣ်မၤမးနီၤ. အဃိန့ၣ် အဲၣ်ဒိးဟဲတဲဘၣ်ဃးဒီး update ဝဲဒၣ် သုးက့ခံတၢ်ဂ့ၢ်လၢပဒိးန့ၢ်ဘၣ်လံာ်တဘ့ၣ်န့ၣ် ပဒိးန့ၢ်ဘၣ်လံာ်တဘ့ၣ်န့ၣ် အဖီခိၣ်န့ၣ် အဝဲဒၣ် ပှၤကညီလၢပှၤဖီၣ်ဝဲဒၣ်သ့ၣ်တဖၣ်န့ၣ် ပှၤပျၢ်ထီၣ်ဝဲဒၣ်လံ, လၢပှၤပျၢ်ထီၣ်ဝဲဒၣ်လံအဖီခိၣ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် အပိာ်ထွဲအသးဒီဒူၣ်ညါ ကၠီၤအဲၣ်ဝါန့ၣ် ပှံထီၣ်ဝဲဒၣ်ပှၤသုးက့ခံတီအူကီၢ်ရ့ၣ်ဒီတဘ့ၣ်လၢဆှၢတၢ်ကစီၣ်လၢ အဝဲဒၣ် ဆှၢထီၣ်တၢ်ကစီၣ်လၢထံချၢကီၢ်ချၢမးနီၤ. ယအဲၣ်ဒိးတဲနၤ တၢ်လၢခဲခဲန့ၣ် social media အခံ နပသးပှံထီၣ်တၢ်ဧါ မ့ၢ်နဘၣ်သးသံဧါ နဘၣ်သးမူဧါ အဝဲန့ၣ် အဝဲအိၣ်လၢနကစၢ်စုပူၤလီၤ. ထံဖိကီၢ်ဖိန့ၣ် တၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလၢကထီဒါကဒါနၤလီၤ. အဃိန့ၣ်ဒီး ကၠီၤအဲၣ်ဝါ နကဲကီၢ်ရ့ၣ်ခိၣ် နကဲကီၢ်ရ့ၣ်ခိၣ်ဒီး နတနၢနကျိၤဘၣ်, နကဲသုးက့ခိၣ်ဒီး နတနၢနကျိၤဘၣ် နဟါ. အဃိသတးန့ၣ် နကျိၣ်နစ့နကျီၢ်နဟၢနပၢ နရီဘၢကျီမတၤဒုကျီအိၣ်လၢာ်လံ. နမ့ၢ်တဘၣ်သးသံလၢ အဝဲဒၣ် နမ့ၢ်တဘၣ်သးသံလၢ အဝဲဒၣ်ကလဲၣ် သံန့ၢ်န့ၢ်တန့ၢ်န့ၢ် အီၣ်ဝံၣ်ဝံၣ်တဝံၣ်ဝံၣ်ဘၣ်န့ၣ် မၤဂ့ၤထီၣ်နသးဘှီလီၤ နတၢ်အိၣ်မူလၢနတၢ်မၤအၢမၤသီမုၣ်ကမဲဖိၣ်ဃဲ နတၢ်မၤအၢမၤသီထံဖိကီၢ်ဖိသ့ၣ်တဖၣ်လၢသုးက့ခံထီၣ်ကဝီၤပူၤန့ၣ် ဘှီလီၤနသးဘၣ်လံနဟါ ပဒိၣ်ကၠီၤအဲၣ်ဝါ ကီၢ်ရ့ၣ်ခိၣ်ကၠီၤအဲၣ်ဝါ မၤဂ့ၤထီၣ်နသးနဟါ. နသုတၢ်ပၢတၢ်ပြး နသုတၢ်ဖံးတၢ်မၤ လၢသုပှၤကလုာ်အဖီခိၣ်မး သုအိၣ်မူ သုအိၣ်မူဒ်န့ၣ်တကလုာ်န့ၣ် ယကအဲၣ်ဒိးတဲနၤ ကၠီၤအဲၣ်ဝါ မၤသံလီၤက့ၤသုသး မၤသံလီၤက့ၤသုသးန့ၣ်ဘၣ်လီၤ. အဘၣ်လဲၣ် သုတၢ်အိၣ်မူန့ၣ် မ့ၢ်ထံဖိကီၢ်ဖိတတူၢ်လိာ်သုနီတဂၤဘၣ်န့ၣ် နသုနာ်သံတဘၣ်ဘၣ်န့ၣ်ဘၣ်လီၤဟါ. တၢ်ဖံးတၢ်မၤလၢအဝဲကဲဘျုးကဲဖှိၣ်ဒီဒူၣ်သုတမၤဘၣ်. သုလဲၤလီၢ်ကီလၢပှၤဟီၣ်ခိၣ်လီၢ်တဒူၣ်န့ၣ် လီၢ်ကီလၢအဝဲဒၣ် လီၢ်ကီလၢပှၤဟီၣ်ခိၣ်လီၢ် လီၢ်ကီလၢပှၤစံာ် လီၢ်ကီလၢပှၤဟံၣ်တကးဒံးဘၣ်န့ၣ် ပှၤဆွေပှၤမျိုးတအိၣ်လၢမလ့ၡါ အိၣ်လၢအဝဲဒၣ် ကီၢ်ချၢန့ၣ် လဲၤဃ့ဒံးအခိဒံးလၢပှၤဆူအမျိုးန့ၣ်လၢကီၢ်ချၢ, ပှၤဒုၣ်ပှၤဖိလၢမလ့ၡါန့ၣ် တဂၤန့ၣ်ထဲန့ၣ်ထဲန့ၣ်, ပှၤဒုၣ်ပှၤဖိလၢ အဝဲဒၣ် စ့ကပူၤန့ၣ် တဂၤန့ၣ်ထဲန့ၣ်ထဲန့ၣ်, တၢ်န့ၣ်အဘၣ်, သုဆိကမိၣ်ပၠးစၢၤမး, အဝဲ ကဲသိးဒီးလၢပဝဲဒၣ်ပ KNU ခိၣ်နၢ်သ့ၣ်တဖၣ်အံၤမး ပမ့ၢ်ဘၣ်ကွၢ်ကဒါန့ၣ် ကဲသိးအထံဖိကီၢ်ဖိအီၣ်ဘၣ်န့ၣ် အကွၢ်ဝဲဒၣ်တမုာ်ဘၣ်အိၣ်တခါမး, အထံဖိကီၢ်ဖိလၢ အမၤသးကဲဒိၣ်ကဲထီဒူၣ်န့ၣ် ကဘၣ်မ့ၢ်အဆွေမျိုးလီၤ, ကဘၣ်မ့ၢ်ပှၤကညီလၢမုာ်လၢဝဲသ့ၣ်လီၤ, ပှၤကညီလၢ ကဲသိးဒီးလၢမၤအီၣ်မၤအီယဲန့ၣ် တဒူၣ်န့ၣ်ဒုး အတၢ်မ့ၢ်မၤအီၣ်မၤအီၣ်မ့ၢ်သ့ အကွၢ်ဝဲဒၣ်တမုာ်ဘၣ်, တၢ်တဒူၣ်န့ၣ်တၢ်ရၤမး သုးက့ခံအီၤဒ်န့ၣ် တၢ်ဂ့ၢ်တၢ်ကျိၤတခါန့ၣ် ပှၤပျၢ်လီၤလၢာ်လံ, ပှၤပျၢ်လီၤလၢာ်လံနာ်က့န့ၣ် ယအဲၣ်ဒိးတဲဘၣ်သးသုလၢ ခီဖျိလၢတၢ်ကစီၣ်သန့အဖီခိၣ်လီၤ. မ့တမ့ၢ်လၢတၢ်ကစီၣ်သန့အဖီခိၣ်ဘၣ်, မ့တမ့ၢ်လၢပတဲလီၤတၢ်ကစီၣ်ဘၣ်, မ့တမ့ၢ်လၢကမျၢၢ်ကွဲးထီၣ်လံာ်ကွဲးထီၣ်လဲၢ်လၢပအိၣ်ဘၣ်နာ်က့န့ၣ် ကမျၢၢ်သ့ၣ်တဖၣ်န့ၣ် ကဘၣ်နာ်ထဲလဲၣ်ပတသ့ၣ်ညါဘၣ်. ဒီးဖဲန့ၣ်အယဲၢ်ပူၤန့ၣ် အီၣ်လီၤဝဲဒၣ်တဂၤ တဲဒၣ်အခီၣ်ထံးန့ၣ် သုမ့ၢ်တဘၣ် သုမ့ၢ်ဘၣ်သးဟးက့ၤန့ၣ် သုကဘၣ်လဲၤယွ့ထီၣ်က့ၤသုဟံၣ်ဖိဃီဖိ သုကဘၣ်ယွ့ထီၣ်က့ၤသုသးန့ၣ် တဂၤန့ၣ် အဝဲဒၣ် တဂၤန့ၣ်သၢကလးလၢ တကလးန့ၣ်ဃုကလီၢ် တဂၤန့ၣ်ဃုကလီၢ် ခဲခဲတလိၣ်ယွ့မုာ်နီတကလီၢ်လၢၤမုာ် နပျၢ်ထီၣ်မုာ်သ့မုာ်. အဃိန့ၣ်တဲသု ကမျၢၢ်ထံဖိကီၢ်ဖိသုပှၤကလုာ်လၢကတဲပၠးန့ၢ်သုတၢ်မ့ၢ်တၢ်တီအိၣ်ဒီဒူၣ်. အဃိန့ၣ်ဒီးပှၤကခိၣ်နၢ်တဂၤန့ၣ် လၢညါခါန့ၣ် ပှၤမၤအမံၤတဂ့ၤတဝါဘၣ်နာ်က့န့ၣ် ပှၤတဲတအိၣ်ဘၣ်ထံဧါ, ပှၤတဲတအိၣ်လၢအဝဲသ့ၣ်တယံာ်ထီၣ်အသး အဝဲသ့ၣ်မၤတၢ်လၢဖဲကစၢ်ဘၣ်သးလီၤ. အဃိသတးန့ၣ် လၢတၢ်ကစီၣ်သန့အဖီခိၣ်န့ၣ် အဝဲသ့ၣ် အဝဲပျၢ်လီၤက့ၤပှၤကညီလံမ့ၢ်နီၤ ပအဲၣ်ဒိးတဲန့ၣ် က့ဃုကလီၢ်ဒီးပှၤတဘၣ်လိၣ်ဟ့ၣ်လၢၤဘၣ်, ပှၤတဘၣ်လိၣ်မၤန့ၢ်လၢအဝဲသ့ၣ်တၢ်လၢၤဘၣ်. အဝဲန့ၣ်န့ၣ် တၢ်မ့ၢ်တၢ်တီ ဒီးပအဲၣ်ဒိးဒုးသ့ၣ်ညါဘၣ်သးကမျၢၢ်သ့ၣ်တဖၣ်န့ၣ်လၢ အဝဲပကတဲလဲၣ် သုတဘၣ်လိၣ်သူၣ်ဆံးသးဆံးဘၣ်နီၤ, သုတၢ်ဖံးတၢ်မၤအိၣ်န့ၣ် သုမၤတခီ, သုတုၤလၢပဝဲဒၣ်ပကဲထီၣ်ပှၤကညီကလုာ်တဒူၣ်တဒူၣ် ပခိၣ်ပနၢ်ဒၣ်လဲာ် ကဟုကယာ်ပှၤတသ့ဘၣ် ဆိမၤနၢၤမၤအီၣ်ဃီၣ်ပှၤ အဲၣ်ဒိးကပယီၤသုးမီၤစိရိၤဒုး သုတဘၣ်လိၣ်ဆ့ၣ်နီၤတူၢ်နီတစဲးဘၣ်. သုဟ့ၣ်လီၤတၢ်ခိတၢ်သွဲလၢ လၢသုဘၣ်တူၢ်ဘၣ်တၢ်သုဒိးန့ၢ်ဘၣ်တၢ်န့ၣ်အတကြၢးဘၣ်. အဝဲန့ၣ်န့ၣ်ခီဒုန့ၣ် အဝဲဒၣ်သုးက့ခံ follow up အဝဲဒၣ် clarification အဝဲဘျီဒုန့ၣ် ခဲခဲန့ၣ် ပကလဲၤကဒါလၢ အဝဲဒၣ်တၢ်ဒုးတၢ်ယၤ တၢ်ဒုးတၢ်ယၤတၢ်ဝ့ၤ တၢ်ဒုးတၢ်ယၤတၢ်ပဲာ်ထံနီၤဖး ခဲခဲအံၤန့ၣ် လၢထံထၣ်ဖိးန့ၣ် ပထံၣ်ဘၣ်စ့ၢ်ကီးလၢအဝဲဒၣ် အလီၢ်လံထံထၣ်ဖိးန့ၣ် ယအဲၣ်ဒိးတဲသု တၢ်လၢသုးက့လွံၢ်န့ၣ် ဘၣ်မနုၤအဃိသတးလၢအဝဲဘၣ်အိးထီၣ်တၢ်ဒုးလဲၣ်. အဝဲသ့ၣ်န့ၣ် အတၢ်ဖျဲအိၣ်လၢစံးဘီယ့ၣ်တကပၤ အဃိသတးန့ၣ် အိးထီၣ်ဝဲတၢ်ဒုး, အိးထီၣ်ဝဲဒၣ်တၢ်ဒုးန့ၣ် လဲၤအိးထီၣ်လၢထံထၣ်, လဲၤအိးထီၣ်လၢထံထၣ်န့ၣ် ခဲန့ၣ် ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲဒီဒူၣ်ထီၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိတခါလၢ သုတဘၣ်လီၢ်နာ်အီၤသု KNU ခိၣ်နၢ်လၢသုထံၣ်လၢထံထၣ်ဖိးလီၤ, အဝဲဒၣ် လ့ဂီၤဖိးလီၤ ယကတဲသုနီၤ တၢ်သ့ၣ်တဖၣ်န့ၣ် ပှၤညံးဃာ်ဝဲဒၣ်မ့ၢ်တဝံၤဘၣ် မတဂၤမးတမၤယဲသိးဒီးလၢဒုၣ်ဒါဘၣ်. အဝဲန့ၣ်သုးက့လွံၢ်အတၢ်အိၣ်သး သုးက့လွံၢ်အတၢ်အိၣ်မူလီၤ. ကဲသိးဒီးလၢထံထၣ်ဖိးသရၣ်တဂၤန့ၣ် ပာ်လီၤဝဲဒၣ်န့ၣ် သရၣ်တဂၤန့ၣ် တဲလီၤခဲခဲအံၤန့ၣ် အဝဲပှၤသဝီက့ၤအီၤမး တၢ်န့ၣ်စံးဘီ တၢ်လၢသရၣ်တဂၤန့ၣ် ကဲစံးဘီယ့ၣ်သမါလီၤနီၤ. သရၣ်လၢအဝဲတဲလီၤတၢ်လၢဘၣ်ဃးဒီးသုးက့လွံၢ်ဟီၣ်ကဝီၤတၢ်ဂ့ၢ်တၢ်ကျိၤတၢ်ဒုးတၢ်ယၤတဂၤန့ၣ် အဝဲဒၣ် အဝဲကဲစံးဘီယ့ၣ်သမါလီၤ. အဃိသတးန့ၣ်ဒီး အဝဲကဘၣ်တဲန့ၢ်တၢ်လၢသုးက့လွံၢ်အဂီၢ်လီၤ. အဝဲကဲသုးက့လွံၢ်အဃိန့ၣ်ဒီး အဝဲမၤသကိးတၢ်လၢသုးက့လွံၢ်ဒီး အကဘၣ်တဲန့ၢ်တၢ်လၢသုးက့လွံၢ်လီၤ. အဃိန့ၣ် ယအဲၣ်ဒိးတဲသု သရၣ်တဂၤန့ၣ် အမံၤလၢသရၣ်လုၢ်ပှ့ၤဒိၣ်နီၤ, သရၣ်တဂၤန့ၣ် အမံၤလၢသရၣ်လုၢ်ပှ့ၤဒိၣ် အိၣ်လၢသုးက့လွံၢ်တကပၤ, အအိၣ်လၢကမူၤဟီဧါလၢ စံးဘီယ့ၣ်လါတကပၤမ့ၢ်နီၤ. အဃိသတးန့ၣ် ယအဲၣ်ဒိးတဲဘၣ်သးထံဖိကီၢ်ဖိကမျၢၢ်, နတဘၣ်လိၣ် fall in love, နဘၣ်လိၣ် fall in love လၢတၢ်တဲလၢအဝဲတဲဝဲသ့ၣ်တဖၣ်အံၤ ကဲသိးဒီးလၢ မ့ၢ်နီၢ်ကီၢ်ဘၣ်. တၢ်မ့ၢ်သးလၢအီၤဒုဒီး အဝဲကဲ အဝဲ မ့ၢ်အတဲအါန့ၣ်လၢအဝဲတၢ်ကဲထီၣ်သးအဖီခိၣ်ဧါ, မ့တမ့ၢ်ဘၣ်ဟီဒုန့ၣ် အဘၣ်တဲဝဲဒ်န့ၣ် ကဲသိးဒီးလၢကမုာ်စၢၤဝဲဒၣ်ကမျၢၢ်ထံဖိကီၢ်ဖိဧါဒု ပတသ့ၣ်ညါဘၣ်. တမံၤဂ့ၤတမံၤဂ့ၤ လၢယတၢ်ဃုသ့ၣ်ညါတဂၤအဖီခိၣ် သရၣ်တဂၤန့ၣ် အကဲဒၣ်ပှၤကညီလၢအိၣ်လၢ အဝဲဒၣ် KNU အဝဲ တၢ်ဖံးတၢ်မၤတကပၤ, ဒီးအဝဲကဲဝဲပှၤသ့ၣ်တဖၣ်န့ၣ် ကဲစံးဘီယ့ၣ်သမါလီၤ. အဃိသတးန့ၣ် ကဘၣ်တဲဂ့ၤန့ၢ်လိာ်သးကဒဲကဒဲလီၤ. အဝဲန့ၣ်သုကဲသုးက့လွံၢ်သ့ၣ်တဖၣ်န့ၣ် ပှၤကညီလၢအိၣ်လၢသုးက့လွံၢ်န့ၣ် နၢ်ပၢၢ်ဝဲဒၣ် 100% လီၤ. ဘၣ်ဆၣ်သနာ်က့မ့ၢ်လၢသုးက့လၢဃၣ်ဃၢၤသ့ၣ်တဖၣ်န့ၣ် တနၢ်ပၢၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ အဟဲဖျါအီၤလၢ social media အဖီခိၣ်အံၤသ့ၣ်တဖၣ်ဘၣ်မ့ၢ်နီၤ. ယအဲၣ်ဒိးတဲသု, သုတဘၣ်လိၣ် fall in love အံၤ အဝဲသရၣ်တဂၤန့ၣ် အဝဲတဲဒၣ်န့ၣ် ယံာ်ယံာ်က့က့, အတဲဒၣ်လၢတၢ်အိၣ်သးအဖီခိၣ်, အတဲဒၣ်လၢကဲသိးဒီးလၢ တၢ်ကဲထီၣ်သးအဖီခိၣ် ကဲသိးဒီးလၢ history လိၤလိၤမတၤဒုလိၤလိၤယဲန့ၣ်မ့ၢ်နီၤ. ယကတဲသု, ခဲခဲန့ၣ် သရၣ်ဝံဘျၣ်သရၣ်ဘျၣ်အိၣ်ဒီဒူၣ်, လၢထံရူၢ်ကီၢ်သဲးတကပၤမ့ၢ်ဂ့ၤန့ၣ် ပှၤသူအီၤဝဲဒၣ်ဝံဘျၣ်သရၣ်ဘျၣ်, လၢတၢ်ဘူၣ်တၢ်ဘါတကပၤမ့ၢ်ဂ့ၤ ပှၤသူအီၤဒၣ်ဝံဘျၣ်သရၣ်ဘျၣ်, အဃိသတးန့ၣ် ပဝဲဒၣ်ပှၤကညီဖိသ့ၣ်တဖၣ်န့ၣ် အဝဲပလီၢ်သုသး ပတတဲအီၤလၢသရၣ်တဂၤန့ၣ် အဝဲကဲဝံဘျၣ်သရၣ်ဘျၣ်ဒီး ပတတဲအီၤဘၣ်, ဘၣ်ဆၣ်သနာ်က့ဒီး ကဲသိးဒီးလၢပဃုသ့ၣ်ညါအတၢ်အိၣ်သးအဖီခိၣ်န့ၣ် အဝဲကဲအဝဲဘၣ် အဝဲအိၣ်ဃူ အဝဲအိၣ်လၢ KNU တၢ်ပၢတကပၤ အဝဲအိၣ်လၢ KNU တၢ်ဖံးတၢ်မၤ အဝဲကဲဒၣ်ကမံးတံာ်တဂၤအဖီခိၣ်န့ၣ်ဒီး တၢ်တဲလၢအဝဲတဲဝဲဒၣ်ယကဲဟီဒ်န့ၣ် တမ့ၢ်တၢ်လီၤကမၢကမၣ်တခါလၢပဂီၢ်လၢ အဝဲဒၣ်အကဘၣ်တဲဂ့ၤဝဲဒၣ်သုးက့လွံၢ်န့ၣ် တမ့ၢ်တၢ်လီၤကမၢကမၣ်ဘၣ်. အတၢ်ဖံးတၢ်မၤလၢကဘၣ်မၤဝဲဒ်န့ၣ်လီၤ. ဘၣ်မတၤဒုးအဃိသးလဲၣ်န့ၣ် နအိၣ်တၢ်ကရၢကရိခါန့ၣ် နလဲၤတဲဝဲတဲသီကသ့ဝဲလဲၣ်နီၤ, နကဘၣ်စံယိန့ၢ်ကမျၢၢ် နကဘၣ်စံယိန့ၢ်ဝဲဒၣ်မ့ၢ်နီၤ. အဃိသတးန့ၣ် အဝဲဒၣ်အံၤသရၣ်တဂၤအံၤ အဝဲမ့ၢ်လၢသရၣ်လုၢ်ပှ့ၤဒိၣ်ဘၣ်ဒီး ယကိးမ့ၢ်တဘၣ်ဘၣ်မ့ၢ်ဟီဒုဒီး ဟဲတဲကျၢၤယၤသ့လီၤနီၤ. အဃိသတးန့ၣ် ခဲကဲအံၤတဲနၤ သုးက့လွံၢ်န့ၣ် ထံထၣ်ဖိလီၤလံ, ထံထၣ်ဖိလီၤလံ ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲဒီဒူၣ်လံ. အအံၤ ကမျၢၢ်ထံဖိကီၢ်ဖိသ့ၣ်နီၤ တိၢ်နီၣ်ဃာ် လၢပှၤထီၣ်ဝ့ၢ်မတါဖိးန့ၣ် သုဘၣ်ကီဘၣ်ခဲပှဲၤဂၤလဲၣ်, သုဟံၣ်သုဃီဟးဂီၤပှဲၤဂၤလဲၣ်, ဒီးသုဟံၣ်လၢလၢသုမၤပာ်တၢ်ဖံးတၢ်မၤလၢအနံၣ် 10, 20 သုသူၣ်ထီၣ်န့ၣ်, တုၤလၢပှၤထီၣ်ဝ့ၢ်မတါဖိးန့ၣ် သုဟံၣ်သ့ၣ်တဖၣ်န့ၣ် ဟးဂူာ်ဟးဂီၤ, မတဂၤမးတမၤစၢၤသုဘၣ်, သုလၢ အဝဲဒၣ် ထံဆၢကီၢ်ဆၢနာ်က့ သုတဒိးန့ၢ်ဘၣ်တၢ်မၤစၢၤဘၣ်, သုဘၣ်ကဲထီၣ်က့ၤဒိၣ်ခါသဲး, တိၢ်နီၣ်ဃာ်. အအံၤထံထၣ်ဖိးနာ်က့န့ၣ် ထံဖိကီၢ်ဖိလၢခးဆနၣ်ဘူရံၤသ့ၣ်တဖၣ်န့ၣ် ဟဲက့ၤထီၣ်အိၣ် ဟဲအိၣ်လၢခးဆနၣ်ဘူရံၤ ထံဆၢကီၢ်ဆၢန့ၣ် ဒီဒူၣ်ဘၣ်ကီဘၣ်ခဲ ပယိၤမၤစၢၤအိၣ် ပှၤကညီဖိ မၤစၢၤပှၤကညီအိၣ်ဒီးတကးဒံးဘၣ်န့ၣ် လၢအဝဲသ့ၣ်ထီၣ်တၢ်ထံထၣ်ဖိးန့ၣ် ပှၤကမျၢၢ်သံပှဲၤဂၤ ပှၤကမျၢၢ်ဘၣ်ဒိဘၣ်ထံးပှဲၤဂၤ သုဘၣ်ကီဘၣ်ခဲပှဲၤန့ၣ် သးပ့ၤနီၣ်တဂ့ၤ. ပာ်လၢသုသးကိာ်ပူၤ, တၢ်လၢအဝဲသ့ၣ်မၤဝဲဒၣ်သ့ၣ်တဖၣ်အံၤန့ၣ် အယီၤ, တၢ်အယီၤ အမ့ၢ်အတီ မ့ၢ်အလံၣ်အလီခဲဖျါထီၣ်လဲၣ်န့ၣ် တိၢ်နီၣ်ဃာ်. ဒ်န့ၣ်မး သုကသ့ၣ်နီၣ်ထီၣ်ဘၣ်က့ၤ ပှၤထီၣ်ထံထၣ်ဖိးန့ၣ် ပှၤဘၣ်ဒိထဲအံၤထဲအံၤ တၢ်ဖိတၢ်လံၤဟးဂီၤထဲအံၤထဲအံၤ ပှၤကညီသံပှဲၤအံၤပှဲၤ ဘၣ်ကီဘၣ်ခဲပှဲၤအံၤပှဲၤ ဝ့ၢ်မတါဖိး ထီၣ်ဝံၤဝံၤတဝံၤဝံၤ အံၤမးတထီၣ်ဝံၤဘၣ်န့ၣ် အဝ့ၢ်မတါဖိး ဘၣ်မနုၤအဃိသတးလဲၣ် အိၣ်ဘူးလဲၣ် စံးဘှီယဲကျဲအဃိန့ၣ် ထီၣ်ဝံၤဝဲဒၣ်မးတသးတတိၤဘၣ်. ပှၤကညီပှၤဟံၣ်ဒိၣ်ဃီဒိၣ်တဒူၣ်န့ၣ် ဟးဂူာ်ဟးဂီၤလၢပျီ အီၣ်ဟုၣ်ဝဲစဲးဂူာ်ဝဲစဲးက့ၤ အီၣ်ဟုၣ်ဝဲတၢ်ဖိတၢ်လံၤလၢပျီ အဃိန့ၣ် တၢ်သ့ၣ်တဖၣ်န့ၣ် ပာ်ယံၤဃာ်လၢသုသးပူၤ မုၢ်တနံၤတၢ်လၢအဝဲသ့ၣ်တဲလၢအဝဲသ့ၣ်မၤဝဲဒၣ် မ့ၢ်တပာ်ဖျါထီၣ်ဝဲဒၣ်အစၢဘၣ်န့ၣ် ဝဲန့ၣ် ပှၤကမျၢၢ်သ့ၣ်တဖၣ်န့ၣ် သုမ့ၢ် သုက့ၤထီဒါကဒါခဲလၢာ်ခဲဆ့. အအံၤန့ၣ် အမၢသုစံၣ်သုစံၣ်လံ, တဲလၢကမၤတၢ်တခါန့ၣ် သုဒိးဆါလီၤသုသးလံ, သုပာ်တ့ၢ်သုတၢ်လီၢ်တၢ်ကျဲ သု အဝဲမၤနးမၤဖှီၣ်လီၤသုသးလံ, မၤဝဲဒၣ်လံ, မ့တမ့ၢ်လၢ တၢ်ဒုးအိၣ်ထီၣ်ထံသဘျ့ကီၢ်သဘျ့ မ့ၢ်တအိၣ် မ့တမ့ၢ်လၢတၢ်လၢကမၤပူၤဖျဲးန့ၢ်သုဘၣ်မုၢ်တနံၤန့ၣ်, မ့ၢ်ကဲထီၣ်သးလၢတၢ်လံၣ်တၢ်လီန့ၣ်, အဝဲန့ၣ်န့ၣ် အိၣ်လၢကမျၢၢ်စုပူၤလၢကဘၣ်ဆၢတဲာ်က့ၤဒီးကမျၢၢ်ကဘၣ်မၤဝဲဒၣ်တၢ်လၢကမျၢၢ်ဘၣ်မၤလီၤ. ခဲခဲန့ၣ် ပှၤကညီလၢသုးက့လွံၢ်ထံထၣ်ဖိးလီၤနာ်က့ မတၤတဂၤသးခုလဲၣ်. အိၣ်ထီၣ်ဝဲဒၣ်ပှၤတဂၤ ပှၤဆံၣ်ဆဲၣ်တဂၤခံဂၤသးခုန့ၣ်လီၤ. ပယီၤသံပှဲၤဂၤလဲၣ်. လၢညါခါ ဟဝ့ၢ်တူၢ်ရ့ၣ်ဖိနာ်က့န့ၣ်မ့ၢ် ကျိချံကျိသၣ်တဒူၣ်န့ၣ်မ့ၢ် န့ၣ်ကျိချံကျိသၣ်တဒူၣ်န့ၣ် မုၢ်နၤခီန့ၣ် ကၠီၤဖိလ့မၢဝဲဒၣ် ပှၤသုးမုၢ်သံၣ်ဘိလဲၤထၢၣ်ဆၢကဒါလၢ အဝဲဒၣ်ဖိးလၢအဝဲတဖျၢၣ်န့ၣ် လၢမုၢ်နၤတၢ်ခံးမ့ၢ် ကျိချံကျိသၣ်တဒူၣ်န့ၣ် လဲၤအိၣ်က့ၤဖဲလဲၣ်. အဃိန့ၣ် ယကတဲသု, တၢ်လၢသုးက့လွံၢ်န့ၣ် ခဲခဲန့ၣ် ဘၣ်မနုၤအဃိသတးလၢအဝဲသ့ၣ်အိးထီၣ်ပၠးဝဲဒၣ်တၢ်ဒုး မၤလီၤနၢ်ကမျၢၢ်လဲၣ်. အဲၣ်ဒိးလၢကမျၢၢ်န့ၣ် ဟးထီၣ်ဝဲလၢတၢ်လီၢ်တၢ်ကျဲလၢကမျၢၢ်အိၣ်, ဝံၤန့ၣ် ခဲသွံလီၤဝဲဒၣ်ပယီၤသုးမီၤစိရိၤလီၤ Russia သ့ၣ်တဖၣ်ကမၤတၢ်စံးဘှါယ့. အတမ့ၢ်လၢအဝဲဒုးန့ၣ် အဝဲဒုးဒၣ်အံၤ တမ့ၢ်လၢအဝဲကမၤန့ၢ်သုထံသဘျ့ကီၢ်သဘျ့လၢ နသုကအီၣ်ဘၣ်အီဘၣ်မ့ၢ်မ့ၢ်နီၢ်နီၢ် သုကဖံးအီၣ်မၤအီၣ်အ့စ့တမ့ၢ်ဘၣ်. အဝဲသ့ၣ်ဒုးဒၣ်တၢ်ဒုးလၢ အကဒိးန့ၢ်ဘၣ်သုတၢ်လီၢ်တၢ်ကျဲ, အကဒိးန့ၢ်ဘၣ်သုဟီၣ်ခိၣ်ကပံာ်အဂီၢ်လီၤ. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. သုမ့ၢ်ဘၣ်က့ၤကွၢ်ကဒါက့ၤန့ၣ် အအံၤဘၣ်ဃးဒီးလၢ ထံထၣ်ဖိး အဝဲသ့ၣ်လဲၤထီၣ်ဝဲဒၣ်, မ့ၢ်ထီၣ်ဝဲဒၣ်ထံထၣ်ဖိးသၢပျၢၤလၢတၢ်မ့ၢ်တၢ်တီန့ၣ် အမဲာ်သမံးခံန့ၣ် တအိၣ်ကလီဘၣ် တအိၣ်မုာ်ဘၣ်ဘၣ် ယတဲနၤ. အမဲာ်သမံးခံန့ၣ် ကဘီယူၤဟဲတုၤလီၤတၢ်လၢထံလံ. ဘၣ်မနုၤအဃိသတးလၢကဘီယူၤဘၣ်ဟဲတုၤလီၤလၢတၢ်ဃိထးဃၢၤ တလဲၤတုၤလီၤလၢဃဲသ့ၣ်ယိၣ် casino ယိၣ်ဘၣ်န့ၣ် လၢတၢ်ဂ့ၢ်မတၤဒ်လဲၣ်. ဟါ လၢတၢ်ဂ့ၢ်မတၤဒ်လဲၣ်. အဃိန့ၣ် ယပှၤကညီဖိ အိးထီၣ်သုမဲာ် အိးထီၣ်သုနါ, ပှၤတဒူၣ်အံၤန့ၣ် တမ့ၢ်ပှၤမၤတၢ်လၢနသုဂီၢ်ဘၣ်. ပှၤတဒူၣ်အံၤန့ၣ် တမ့ၢ်ပှၤကညီလၢအမၤတၢ်လၢ ကမၤန့ၢ်က့ၤသုထံသဘျ့ကီၢ်သဘျ့ဘၣ်. ပှၤနာ်သံ ပှၤလီၤတိၢ် ထီၣ်ကလဲာ်မျိုးတဒူၣ်န့ၣ် နဝါ သုတဘၣ်လီၤ fall in love ဘၣ်. အအံၤထံခံတၢ်လီၢ်တၢ်ကျဲတဒူၣ်အံၤ casino ယိၣ် ဃဲသဲယိၣ် မတၤဒုယိၣ် ဒီဒူၣ်အထၢ, အမ့ၢ်လဲၤထီၣ်ထံထၣ်ဖိးန့ၣ်, မ့မ့ၢ်လၢတၢ်မ့ၢ်တၢ်တီန့ၣ် အထံခံအံၤန့ၣ် အတၢ်လီၤဘျဲးလၢအထုးလံ. နၢ်ဟူဧါ, အဃိသတးန့ၣ် နသုနာ်အီၤတၢ်အဝဲဒၣ်တၢ်ယိးတၢ်နါတရဲတခးတရူၢ်န့ၣ်တဂ့ၤ. သုဘၣ်လိၣ်နာ်အီၤတၢ်ယိးတၢ်နါတရဲတခး တၢ်တကျၢၤသံတကျၢၤခီဘၣ် တၢ်တမၤန့ၢ် တၢ်တနၢကျိၤဘၣ်ထီကလဲၤတရူၢ်န့ၣ် အအံၤပှၤကညီတနီၤလၢ KNU ပှၤကညီလၢဆီၣ်ထွဲဒၣ် KNU ခိၣ်နၢ် NCA ဖုပှၢ်တရူၢ်န့ၣ်မး, ဖဲလဲၣ် နသု KTLA တခးတၢ်ဘၣ်, ဖဲလဲၣ်ဝဲဒၣ်ပခးတၢ်လၢလၢသုဘၣ်ဆီၣ်ထွဲမၤစၢၤ, သုခးတၢ်နာ်က့ တမ့ၢ်လၢသုခးတၢ်လၢ သုမၤပူၤဖျဲးသုကမျၢၢ်တမ့ၢ် သုမၤသံသုကမျၢၢ်ဟီလီၤဒီး, အအံၤတနံၤညါအံၤလၢကီၢ်ကရံးဂ့ၤ, တူၢ်ကြုၢ်ဟါ ကၠီၤတိဂ့ၤ, တူၢ်ကြုၢ်ဧါ, လ့ဂီၤမ့ၢ်ဂ့ၤ ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲလၢလ့ပူၤမတၤဒုပူၤဒီဒူၣ်, ကလဲၤအိးထီၣ်တၢ်ဒုး, တဟံးန့ၢ်ဃာ်ကမျၢၢ်ထံဖိကီၢ်ဖိအတၢ်ဘံၣ်တၢ်ဘၢနီတမံၤမံၤဘၣ်, တကတဲာ်ကတီၤဂၤတၢ်လီၢ်တၢ်ကျဲနီတမံၤမံၤဘၣ်လၢကမျၢၢ်ကစံၣ် လဲၤမၤအိၣ်မဲာ် လဲၤမၤအိၣ်နါဘျီန့ၣ်န့ၣ်, လၢအကွၢ်သံတဒူၣ်န့ၣ် ဆဲးဒုးသးလဲလိာ် ပှၤကညီဖိလၢ အဃိန့ၣ် သုမ့ၢ်က့ၤကွၢ်ကဒါက့ၤန့ၣ် အအံၤကမျၢၢ်ထံဖိကီၢ်ဖိအိၣ်ခိးဘၣ်စၢၤကလဲၤပျးသု ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဒိ, အဝဲကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဒိဘၣ်ထံးသံညါန့ၣ် သီခါသံ, ယတဲသုအိၣ်ခိး, သီခါဖၠၣ်ဖျၢၣ်န့ၣ် လဲၤတုၤလီၤဒၣ်န့ၣ်မး, ဃိးဖိပျဲၢ်ဖၠၣ်န့ၣ်, ဘၣ်ဖဲလၢအီၣ်စိအဖၢမုၢ်န့ၣ် မုၢ်ပှၢ်ကံလၢ, မုၢ်ပှၢ်ကံခံဂၤလၢလဲၤဟ့ၣ်လီၤစိန့ၣ်, လၢဝဲတဂၤန့ၣ် ကဘီယူၤဟဲကွံာ်လီၤတၢ်န့ၣ် အဃံအကွဲဧါ အမိၢ်ပှၢ်မးနဃုထံၣ်ဘၣ် လၢဝဲတဂၤန့ၣ် ပှၤထံၣ်ဒံး တၢ်မ့ၢ်သးပှၤလဲၤဟံးတဘူၣ်ဘၣ်. အအံၤပှၤလဲၤထီၣ်တၢ်ဒုးသ့ၣ်ပှၤသုးဖိတသံနီတဂၤသံလၢကမျၢၢ်အီၤ အအံၤထီၣ်တၢ်လီၢ်န့ၣ်တတီၤခံတီၤလံယၤတဲဝဲဒၣ်, ထီၣ်နာ်က့န့ၣ် တမ့ၢ်လၢထီၣ်မူးနီၣ်ဘၣ်ယတဲနၤ, နကီၢ်ကရံးန့ၣ် တဲဝဲကဲသိးဒီးလၢကမျၢၢ်ထံဖိကီၢ်ဖိကမၤမတၤဒု ကမၤမတၤဒု အဝဲသ့ၣ်မၤမတၤဒုလဲၣ် ဆ့ၣ်နီၤတဲဂ့ၤဖဲန့ၣ်လီၤ. အအံၤနကွၢ်စ့ၢ်လၢ ကျီၢ်ကတ့ၤ, ကျီၢ်ကတ့ၤအဝဲဒၣ်န့ၣ်မး, အဝဲသ့ၣ်တဲလၢဒုးတၢ်လီၤ အဝဲသ့ၣ်ကစၢ်သ့ၣ်စးဖီကဒဲကဒဲလီၤဒီး ကျီၢ်ကတ့ၤဖီန့ၣ် နကွၢ်ပၠးစ့ၢ်ဝဲ, ပှၤလဲၤထီၣ်လၢတၢ်ခီၣ်ထံးလံ, ခီဖျိလၢပှၤလဲၤထိဝဲသ့ၣ်လၢကျိၣ်လၢစ့ဘျီဒုး, မၢဝဲသုးဖိနီၢ်စိးက့ၤခံလၢပျီ, ကျီၢ်ကတ့ၤန့ၣ် ကကဲပယီၤက့ၤဆီလီၤသး အဂၤ 2000, အဂၤ 200, ပှၤကလဲၤထီၣ်ကဒါတညီလၢၤဘၣ် ကျီၢ်ကတ့ၤ ဖဲဖဲန့ၣ်န့ၣ် ဘၣ်မနုၤလၢပှၤထီၣ်တညီလၢၤဘၣ်လီၤ. ပှၤသုးဖိလဲၤထီၣ်တုၤလၢတၢ်ခီၣ်ထံးလံ, အဝဲသ့ၣ်လဲၤ အဝဲသ့ၣ်မၢပှၤသုးဖိနီၢ်စိးက့ၤအခံ, သုးခိၣ်တဂၤန့ၣ်အိၣ်လၢ KNU အပူၤလီၤ. ဘျီဒုဒီးလၢတၢ်ကစီၣ်အပူၤအီၤဒုးဟဲလီၤတဲကလီၤကဒါလၢလၢ BGF သ့ၣ်စးဖီ BGF ဟဲမၤစၢၤပယီၤ အတမ့ၢ်, ပှၤထိလၢ KNLA အဝဲသုးခိၣ်အီၤ, နဝၤ နသုတဘၣ်လိၣ်နာ်အီၤယၤနၤတဂ့ၤတဲနၤ, တၢ်လၢယၤနၤန့ၣ် ကဲပယီၤတၢ်မဲာ်ချံလီၤ. ပှၤဟ့ၣ်လီၤဝဲဒၣ်သုးခိၣ်တဂၤလၢ အဝဲဟ့ၣ်လီၤဝဲဒၣ်သုးခိၣ်တဂၤ အစ့စါလဲၣ် ထၢၣ်ရၢၢ်ခံတဲာ်, အဃိန့ၣ် ပှၤသုးဖိလၢလဲၤထီၣ်လၢ ကျီၢ်ကတ့ၤအဖိ အဝဲဒၣ်အစခါန့ၣ် ဘၣ်ဟးက့ၤနီၢ်စိးလီၤခဲလၢာ် ပှၤသုးဖိစံၣ်ဖျိးခံဂၤသၢဂၤညါ တဃၣ်ညါထံကီၢ်န့ၣ်တန့ၢ်ဘၣ်. အအံၤပှၤဒုးတၢ်လဲလိာ်နာ်က့ သ့ၣ်စးဖီအိၣ်လဲလိာ်လီၤ. ကၠီၤဒိနာ်က့ သ့ၣ်စးဖီအိၣ်လီၤ, ကီၢ်ကရံးသ့ၣ်စးဖီအိၣ်လီၤ, ပှၤလဲၤထီၣ်ဝဲဒၣ်ဟၢကျီၢ်ကတ့ၤနာ်က့ သ့ၣ်စးဖီအိၣ်အဃိသတးန့ၣ် ကျီၢ်ကတ့ၤတလီၤဘၣ်. ပှၤလဲၤထီၣ်တုၤလၢတၢ်ခီၣ်ထံးပယီၤစံၣ်မှံဟးဖျိးလၢလံ. ပှၤကလဲၤထီၣ်ဒွဲၣ်ဒၣ်န့ၣ် တဲဒၣ်ဒွဲၣ် အဝဲဒၣ်ဟၢဒွဲၣ်တၢ်တဖျၢၣ်ခံဖျၢၣ်ဘၣ်လံ ဒွဲၣ်လၢဆံးဆံးန့ၣ် အဒိဒူၣ်န့ၣ်ပာ်တ့ၢ် လၢန့ၣ်ဟီပှၤထိပာ်န့ၢ်အီၤစ့ဝံၤလၢလံၤဒ်ဒီး လၢခံလီၤမၤဝဲလီၤ လဲၤဆှၢထီၣ်က့ၤတၢ်ကစီၣ်လၢလၢဟၢလီၢ်ခၢၣ်သးန့ၣ် လဲၤဆှၢထီၣ်တၢ်ဂ့ၢ်တၢ်ကျိၤ တဲဒၣ်ကျီၢ်ကတ့ၤဒုး ပမ့ၢ်တဲလၢပထီၣ်န့ၢ်န့ၣ်သ့မး ဘၣ်ဆၣ်သနာ်က့ခီဖျိလၢ တၢ်ဒုးတၢ်ယၤဆူၣ်ဘျီဒုဒီး ကဘီယူၤဟဲအါအဃိသတးန့ၣ် ပစဲးထီၣ်တသ့ဘၣ် တဲဂ့ၤဝဲယဲၢ်န့ၣ်ဟီ အနီၢ်ကီၢ်မးတမ့ၢ်ဘၣ် ပှၤထီၣ်ဝဲသ့ၣ်လဲၤစ့ဘျီဒုန့ၣ် အဝဲသ့ၣ်မၢပှၤသုးဖိနီၢ်စိးအီၤ ယတဲသု KNU လီၤ ပှၤညီလၢသ့ၣ်စးဖီလၢအပှၤကလုာ်န့ၣ် အဝဲတဲ DKBA လဲၤလၢပှၤကျါန့ၣ် တဘၣ်လိၣ်ဘၣ်မၤပှၤကညီတၢ်မၤ DKBA မၤပှၤကညီတၢ်မၤ BGF မၤပှၤကညီတၢ်မၤ ပှၤကညီလၢက့ၤသ့ support ကဒါလၢ ပှၤကညီန့ၣ် အိၣ်ဝဲဒၣ် KNLA အခိၣ်အနၢ်တဒူၣ်န့ၣ်လီၤ. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. အအံၤခဲခဲအံၤ ပှၤကညီလၢအဟံးကျိဟံးစ့ဂၤနာ်က့ အဖျဲတၢ်ဒုးလီၤက့လီၤ. လၢကၠီၤတၢသ့ၣ်လၢမတၤဒ်သ့ၣ်န့ၣ် သုအိၣ်ခိးကမျၢၢ်သံကလီကလီလဲလဲလီၤ. ကမျၢၢ်သံပၠးကလီကလီ, ကမျၢၢ်န့ၣ် အဝဲဒၣ်ဘၣ်ဒိပၠးကလီကလီ, ဟံၣ်ဃီအိၣ်တ့ၢ်ကဲထီၣ်ကဒါဘၣ်ကီဘၣ်ခဲ, အန့ၣ်မတၤတဂၤအဃိလီၤ, ခိၣ်နၢ်တၢ်မဲာ်ကျိၣ်မဲာ်စ့အဃိလီၤ. အအံၤပှၤကညီလၢပှၤဟ့ၣ်အီၤကျိၣ်စ့တဂၤန့ၣ် နာ်က့န့ၣ် KNU ခိၣ်နၢ်သ့ၣ်ညါလံ. အခီၣ်ထံးန့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ကတီၣ်ထီၣ်တၢ်ဂ့ၢ်တၢ်ကျိၤလၢသုးက့ခိၣ်မးတီၣ်ထီၣ်တမးတဘူၣ်ဘၣ်, အဘၣ်လီၤ. တၢ်မ့ၢ်တၢ်တီမးန့ၣ် သုးမုၢ်သံၣ်ဘိန့ၣ် လၢတၢ်ဖီလာ်တီၣ်ထီၣ်တၢ်ဂ့ၢ်တၢ်ကျိၤမးတဘူၣ်ဘၣ်န့ၣ် အဝဲသ့ၣ်န့ၣ် အၢထဲလဲၣ်. နဘၣ်က့ၤကွၢ်ကဒါ, သုးမုၢ်သံၣ်ဘိမးမ့ၢ်ဘၣ်ပျံၤဒံးတၢ်တဘၣ်ဘၣ်န့ၣ်န့ၣ် အဝဲသ့ၣ်န့ၣ် ကဲဝဲဒၣ် အာဏာရှင် လၢမၤသံမၤဝီတၢ် mafia ကစၢ်လဲၤလဲၤလီၤ. ဝဲန့ၣ်လီၤတံၢ်လီၤဆဲးလီၤ. ဒီးပှၤကညီတဂၤလၢပှၤထီၣ်ဒၣ်ဟၢကျီၢ်ကတ့ၤတၢ်ဒုး ပှၤဟ့ၣ်လီၤအစ့ခံ ထၢၣ်ရၢၢ်ခံရၢၢ်န့ၣ် ဝံၤအမၢအပျဲၢ်နီၢ်စီၤကဒါအခံန့ၣ် ပှၤတဂၤန့ၣ် ကဲကဲန့ၣ် လဲၤဖျဲတၢ်ဒုးလူၢ်အဝဲဒၣ်ဟၢ လ့ဂီၤသ့ၣ်, အဝဲဟၢကၠီၤတၢသ့ၣ်, အဝဲဟၢ ကရူၢ်တူၢ်သ့ၣ် ကီၢ်ကရံးသ့ၣ်န့ၣ်, အန့ၣ်ပပှၤကညီဖိကဘၣ်ကီဘၣ်ခဲအါထီၣ်ဒံး, ပပှၤကညီဖိအဝဲဒၣ်ကဘၣ်စံၣ်မှံဟးဖျိးအါထီၣ်ဒံး ပှၤသုးမုၢ်သံၣ်ဘိကဘၣ်ကီဘၣ်ခဲအါထီၣ်ဒံးအဘၣ်လီၤ. ပှၤတဒူၣ်န့ၣ် အမဲာ်စ့လီၤဒီး ပှၤမ့ၢ်ထီၣ်လၢစ့ဘျီဒုး အတခဲပှၤကညီဖိဘၣ်ကီဘၣ်ခဲထဲလဲၣ်သံထဲလဲၣ်, လၢတၢ်ဒုးတခါန့ၣ် ပှၤသံပှဲၤန့ၣ် လၢတၢ်ဒုးတခါန့ၣ် ပှၤသံပှဲၤန့ၣ် အဃိန့ၣ် တဲသု, နသု KNU ခိၣ်နၢ်ကဒုးတၢ်ဖဲကဒုးတၢ်ဒီပုၢ်ဝဲၢ်သ့ၣ် ပလီၢ်သုသး, ပှၤတဒူၣ်အတမၤတၢ်မ့ၢ်တၢ်တီဘၣ်, အကမၤဖှီၣ်လီၤနသု, အကမၤသံနသု, အကမၤဟးဂီၤနသုခဲလၢာ်ခဲဆ့လီၤ. သုတၢ်အိၣ်တၢ်ဆိး သုတၢ်လီၢ်တၢ်ကျဲအဃိသတးန့ၣ် ထံဖိကီၢ်ဖိလၢအမၤအီၣ်မၤအီမ့ၢ်သ့တကဲးကဲးန့ၣ်, အဝဲဒၣ် KNU ခိၣ်နၢ်ဟးကရီသ့ဝဲဒၣ်အစ့, အဟီၣ်ခိၣ်ကပ့ၤ, အဟံၣ်အဃီအကဆီအကျီၢ်, တဲသးပှၤကဖှီၣ်လီၤထီၣ်ဝဲ, ပှၤကဘၣ်ကဲဒိၣ်ထဲလၢအဝဲသ့ၣ်ကစၢ်ဒီး အာဏာကဘၣ်အိၣ်ထဲလၢအဝဲသ့ၣ်လီၤ. ဘၣ်မနုၤအဃိသတးလဲၣ် ပှၤကညီတဂၤအစ့မ့ၢ်အိၣ်န့ၣ် နအာဏာအိၣ်, အဃိန့ၣ် အဝဲသ့ၣ်တဲလီၤလၢပှၤကမျၢၢ်ထံဖိကီၢ်ဖိကျိၣ်အိၣ်စ့အိၣ်ဘၣ်, ပှၤတဒူၣ်န့ၣ် ပှၤနာ်သံလီၤ. နကွၢ်စၢ်ကျီၢ်ကတ့ၤဝဲ လဲၤထီၣ်ကျီၢ်ကတ့ၤန့ၣ် ပှၤသုးမုၢ်သံၣ်ဘိသံစါလဲၣ်, ကမျၢၢ်ထံဖိကီၢ်ဖိလၢအိၣ်လၢလၢတၢ်လီၢ်တၢ်ကျဲဖဲန့ၣ် ဘၣ်ဒိဘၣ်ထံးတၢ်လီၢ်တၢ်ကျဲဟးဂီၤထဲလဲၣ်, အဝဲန့ၣ်ထီၣ်စ့ခံကယၤန့ၣ် အဝဲမၤဝဲကလီၤ, န့ၣ်ထီၣ်စ့ခံကယၤဘျီဒုး, အတခဲဝဲဒၣ်လၢ အတသ့ၣ်ညါဘၣ်ပှၤကညီဖိဒူၣ်န့ၣ် အလုၢ်အပှ့ၤလၢ ဟံးစ့ခံကယၤဘျီ နမၢအပျဲၢ်နီၢ်စိးက့ၤလီၤဒံဧါ, ပှၤတဂၤန့ၣ် နာ်က့ကဲဟးဖျဲတၢ်ဒုးလီၤ. အဃိန့ၣ် ယတဲသု ဒီပုၢ်ဝဲၢ်သ့ၣ် လၢသုကျါမး သ့ၣ်စးဖးမ့ၢ်အိၣ်တထဲအံၤန့ၣ် သုကလဲၤမၤန့ၢ်သုထံသုကီၢ်ကဲလဲၣ်. ကမျၢၢ်ထံဖိကီၢ်ဖိမ့ၢ်ပှၤမ့ၢ်တဒိသူၣ်ဒိသးဘၣ်န့ၣ် မတၤတဂၤလဲၣ်ကဒိသူၣ်, ခိၣ်နၢ်ဖဲလဲၣ်တဂၤလဲၣ်လၢလၢအဂ့ၤန့ၣ်, ခိၣ်နၢ်န့ၣ်မ့ၢ်အဘၣ်အဲၣ်အဝဲအထံဖိကီၢ်ဖိ, အထံဖိကီၢ်ဖိမးမ့ၢ်တအဲၣ်ဘၣ်န့ၣ် နဘၣ်သ့ၣ်ညါခိၣ်နၢ်တဂၤန့ၣ် နါစိၤဟးဂီၤသံ, အဝဲဒၣ်ပျုၢ်သံတြီၤသံလံမး. အအံၤပှၤတဂၤသ့ၣ်စးဖး, ပကလဲၤထီၣ်ဖိး, ပပှၤသုးမုၢ်သံၣ်ဘိသံခံဂၤသၢဂၤ, အဝဲဒၣ်ပှၤကမျၢၢ်ဘၣ်ဒိယဲၢ်ဂၤဃုဂၤ, ပှၤကမျၢၢ်သံပၠး, ပှၤတဂၤန့ၣ် ခီဖျိလၢပှၤတဂၤသ့ၣ်စးဖးအဃိ, ပှၤသးသမူလၢလဲၤပူၤကွံာ်သ့ၣ်တဖၣ်န့ၣ်, တပာ်ကဲလၢၤတၢ်နီတမံၤ ခိၣ်နၢ်မတၤဒုတဒူၣ်လၢဟံးန့ၢ်ဝဲအရ့တဘူၣ်ဘၣ်လဲၣ်. ခိၣ်နၢ်မတၤဒုတဘူၣ်လၢဟံးန့ၢ်ဝဲအရ့တဘူၣ်ဘၣ်လဲၣ်. အဝဲန့ၣ်န့ၣ် သုက့ၤကနၣ်ပၠးစၢ် သုက့ၤကွၢ်စၢ်တၢ်မ့ၢ်တၢ်တီဧါ. အအံၤကၠီၤတီနံတဲလီၤဝဲဒၣ်မ့ၢ် NUG လၢပယီၤသုးမီၤစိရိၤထံၣ်လိာ်သးန့ၣ် အတဒိးန့ၢ်ဘၣ်လံာ်ကွဲမုာ်ဘၣ်. ပှၤတပာ်သုတၢ်နီတမံၤဒီး ပှၤကကွဲမုာ်သုဧါ. ပှၤမ့ၢ်ပာ်သုလၢလၢတရားဝင် ပှၤမ့ၢ်ပာ်ကဲသုဒုး ဘၣ်ဃးဒီးတၢ်တဲတၢ်မုာ်တၢ်ခုၣ်မ့ၢ်ဂ့ၤ တၢ်ပတုာ်တၢ်ခးမ့ၢ်ဂ့ၤ ဘၣ်တဲဘၣ်ဃးဒီး ဘၣ်တၢ်တဲဘၣ်ဃးဒီးလၢတၢ်ဂ့ၢ်တၢ်ကျိၤတမံၤဂ့ၤတမံၤ ပှၤကတရားဝင်သုသု. ခဲခဲအံၤ NUG လၢပယီၤသုးမီၤစိရိၤထံၣ်လိာ်သး တဲလိာ်သး အဝဲဒၣ်တၢ်ဃူတၢ်ဖိးတဲ အိၣ်ဖှိၣ် အဝဲသ့ၣ်အိၣ်ဖှိၣ်မး တီနံအိၣ်လၢမဲဆီးဝံၤန့ၣ် ငါတို့က သူတို့မဖိတ်ဘူး ဘာတွေညာတွေ ဘယ်လိုဖိတ်မလဲ နင်တို့အဆင့်အတန်းမှမရှိတာ သူများပြောတိုင်းလိုက်ယုံ ဘာသိက္ခာမှမရှိတာ လူမျိုးအတွက်လုပ်တာမှမဟုတ်တာ ပှၤတဲလၢပှၤကမၤသကိးလၢသု ပှၤကမၤသကိးလၢသု တုၤလၢပှၤတၢ်အိၣ်ဖှိၣ်ဟဲနုာ်ဒၣ်လဲာ်န့ၣ် ပှၤလဲၤထံၣ်လိာ်သးလၢမ့ၤအီၤလဲၣ်မး ပှၤတဖံးနသုဘၣ်ယ့ၢ်ပူၤန့ၣ် သုတပာ်လၢပှၤကျါဘၣ်န့ၣ် သုဘၣ်သ့ၣ်ညါလီၤသုသးလၢ ပှၤတပာ်သုတၢ်နီတမံၤဘၣ်လီၤ. ဒီးသုလဲၤပာ်ဒိၣ် NUG တဖု ပှၤကညီလၢလဲၤပာ်ဒိၣ် NUG တဖုနာ်က့ပှၤပျုၤယ့ၢ်လီၤ. လဲၤပာ်ဒိၣ် NUG, NUG န့ၣ် policy အိၣ်ဖဲလဲၣ်. အ constitution လၢလၢအကသူၣ်ထီၣ်ထံသဘျ့ကီၢ်သဘျ့, အ constitution လၢလၢ အဝဲဒၣ်အကမၤထီၣ်ဝဲဒၣ် ပကတဲလဲၣ် အ constitution လၢအကမၤထီၣ်ထံသဘျ့ကီၢ်သဘျ့ အ constitution လၢအဝဲကမၤထီၣ်ဝဲဒၣ် federal democracy အအိၣ်ဖဲလဲၣ်, တၢ်လီၤတံၢ်လီၤမံတအိၣ်နီတခါခါဘၣ်. ကချ့ၣ်တနာ်အီၤဘၣ်, ချင်းတနာ်အီၤဘၣ်, ရခိုင်တနာ်အီၤဘၣ်, ကရင်နီတနာ်အီၤဘၣ်. ခဲခဲန့ၣ် NUG အပှၤသ့ၣ်တဖၣ်န့ၣ် လဲၤမၤစိာ်ပ့ၤပိာ်တၢ်လၢကရင်နီကီၢ်လၢချင်းကီၢ်န့ၣ် ဒီဒူၣ် ဘၣ်ထုးထီၣ်လၢမူဒါပူၤဝဲ, အဝဲသ့ၣ်ထုးထီၣ်မးတဘူၣ်ဘၣ်, အဝဲသ့ၣ်မၢအတၢ်ဟးဖျဲးတၢ်ဒုးဒံး, လၢပှၤလဲၤထီၣ်ဟၢ, အဝဲဒၣ်တၢ်ဟၢ, ကျီၢ်ကတ့န့ၣ်မး, ဖဲစးထီၣ်ဖဲန့ၣ်ဘျီဒုန့ၣ် ကျီၢ်ကတ့န့ၢ်တန့ၢ်အီၤဒုန့ၣ်, တၢ်ကစီၣ်လီၤမၢ်ဖဲန့ၣ်လီၤဒံးဧါ, မ့ၢ်ဘၣ် အဝဲသ့ၣ်ညံးလိာ်သးလၢကျိၣ်လၢစ့ဒီးဖဲန့ၣ် နသုထံၣ်ဧါန့ၣ် အဝဲသ့ၣ်အတၢ်အိၣ်မူ ပာ်လီၤသးလၢဒုးပယီၤလီၤ. ဒုးပယီၤတဒူၣ်န့ၣ် ဒုးလံအဒုးညါဟ့ၣ်လီၤသးအံၤ, နလဲၤကွၢ်ဝဲအီၣ်မ့ၤလၢ, အီၣ်မ့ၤလၢသ့ၣ်လၣ်ခီၣ်န့ၣ် အီၣ်မ့ၤလၢထံလဲၣ်, အီၣ်မ့ၤလၢအံသးလဲၣ်. ဟ့ၣ်လီၤသးတဒူၣ်န့ၣ်ဒုး ဟ့ၣ်လီၤသးလၢလၢပှဲၤပှဲၤလီၤ. လၢပှၤဒုးတၢ်အဖီခိၣ်န့ၣ်, အိၣ်ဒံးလၢလၢပှၤသံ, ပှၤမုၣ်ကမဲဖိဃဲ ပှၤသံပှၤဆှီတဒူၣ်န့ၣ် အဖီခိၣ်န့ၣ်အိၣ်ဒံးန့ၣ် အလီၤသမၠိနၤ နကွၢ်ဝဲမး, ရခိုင်, ကရင်နီ, အဝဲဒၣ်လၢ ကချ့ၣ် ချင်းကီၢ်န့ၣ်, န NUG တဖုန့ၣ် ဘၣ်သးလၢဟံးဒိၣ်စိဒိၣ်ကမီၤ ဘၣ်သးဟးပာ်သးလၢပဒိၣ်, အဆိကမိၣ်လၢအကဲ NLD အစိၤအသး, လဲၤပာ်သးလၢကဲပဒိၣ်ကဲပပှၢ်, ဘၣ်သးအတီခိၣ်ရိၣ်မဲတၢ်ဟးအိးထီၣ် မတၤဒုမတၤဒု, နကွၢ်သုးက့လွံၢ်န့ၣ်မး, သုးရ့ၣ် 12 သုးဒ့ခိၣ်ခံတဂၤန့ၣ် ထုးထီၣ်တၢ်ကလုၢ်န့ၣ်မး, တဲဒၣ်အဝဲသ့ၣ်ခးလၢတၢ်မဲာ်ညါ PDF ခးက့ၤဝဲသ့ၣ်လၢတၢ်လီၢ်ခံ, အန့ၣ်န့ၣ် NUG န့ၣ် လၢပဝဲဒၣ်ပှၤကညီဖိဂီၢ်မတၤဒု အဘျုးဖှိၣ်လီၤ. တနံၤလၢကွဲၤထူဝ့ခံဒုန့ၣ် မ့ၢ်ဟူထီၣ်န့ၣ် federal democracy, federal democracy ထီၣ်ကလဲာ်ခံဘိန့ၣ် တကျၢၤသံတကျၢၤခီဘၣ်. အအံၤဟးဒုးလီၤတၢ်ဒီးနာ်က့န့ၣ် ပှၤကညီလၢသ့ၣ်စးဖီတမ့ၢ် BGF ဘၣ်, ပှၤသ့ၣ်စးဖီတမ့ၢ်ဝဲဒၣ် DKBA ဘၣ်, ပှၤသ့ၣ် အဝဲဒၣ်ပှၤသ့ၣ်စးဖီဒီး အဝဲဒၣ်တမ့ၢ် DKBA ဘၣ်, တမ့ၢ် PC ဘၣ်, ပှၤက့ၤသ့ၣ်စးဖီကဒါလၢလၢ အဝဲ KNU ခိၣ်နၢ် ဒုးယၤခိၣ်သ့ၣ်တဒူၣ်န့ၣ်ဃီ, နကမၤက့ၤကဲလီၤန့ၣ် နသုကမၤက့ၤကဲလီၤ. ကွၢ်ပၠး နသုက့ၤဆဲးကွၢ်ဝဲဒ်အတၢ်အိၣ်မူတဒူၣ်န့ၣ် သုက့ၤဆဲးကွၢ်ကဒါဝဲ တၢ်အိၣ်မူတဒူၣ်န့ၣ် အကလဲၤဒုးတၢ်ဖဲလဲၣ် တဲယၤတထံၣ်, အကဝဲသ့ၣ်ကလဲၤဒုးတၢ်ဖဲလဲၣ်. ဟးဒုးတၢ်တကၠိကၠိမးတန့ၢ်ဘၣ်. အိၣ်ကန့ၣ်သ့ၣ်စးဖီလီၤဒီး အအံၤဖိသၣ်ဖိ ဖိဒံဖိသၣ်အိၣ်လၢတၢ်မဲာ်ညါသ့ၣ်တဖၣ်န့ၣ် သူၣ်လၢာ်သးလၢာ်ဒီဒူၣ် ဟးထၢဆူၣ်ထၢကၠီၤသုးလၢတၢ်ဂ့ၢ်မတၤဒုလီၤ. တမ့ၢ်ခးတၢ်မူနီၢ်, ဟးခးသ့ၣ်စးဖီတၢ်လီၤဒီး အဝဲန့ၣ်န့ၣ် ယဟဲ update ဝဲဒၣ်သုးက့လွံၢ်တၢ်ဂ့ၢ်တၢ်ကျိၤ, ဒီးသုးက့ခံတၢ်ဂ့ၢ်တၢ်ကျိၤဒီး တၢ်ဒုးတၢ်ယၤအဂ့ၢ်အကျိၤတဆံးတက့ၢ်လၢ ပှၤဒုးတၢ်လဲလိာ်နာ်က့အိၣ်သ့ၣ်စးဖီအိၣ်လၢပှၤကျါ, ပှၤဒုးတၢ်လဲလိာ်နာ်က့ ပှၤကညီလၢဆှၢပယီၤဒ်န့ၣ်ဆှၢ, အမါခးပယီၤက့ဒူၣ်န့ၣ် အမါခး, သံတဒူၣ်န့ၣ်သံ, ကံတဒူၣ်န့ၣ်ကံ, အဝဲဒၣ် ဘၣ်ကီဘၣ်ခဲဒူၣ်န့ၣ် ဘၣ်ကီဘၣ်ခဲ, တၢ်ဒုးမတၤဒုလီၤ. တၢ်ဒုးယဲန့ၣ် တမ့ၢ်တၢ်ဒုး, တၢ်ဒုးမၤသံကမျၢၢ်တၢ်ဒုးယဲန့ၣ် ကမျၢၢ်လၢအိၣ်လၢဟီၣ်ကဝီၤဖဲန့ၣ် သ့ၣ်ညါတၢ်ဂ့ၢ်တၢ်ကျိၤခဲလၢာ်ခဲဆ့လီၤ တဲတဘူၣ်ဘၣ်, မၤတဘူၣ်နီတကၠိၢ်ဘၣ်. ပှၤကညီလၢညံးသးလၢပယီၤအီၣ်ပယီၤကျိၣ်စ့န့ၣ် မ့ၢ်အိၣ်ဒံးလၢမူဒါပူၤန့ၣ် တၢ်ဒုးတၢ်ယၤန့ၣ်ကလဲၤသးယဲလီၤ. အဃိသတးန့ၣ် ပှၤကညီလၢဘၣ်သးဆီၣ်ထွဲမၤစၢၤ ဘၣ်သးတၢ်ဒုးတၢ်ယၤမ့ၢ်ဂ့ၤ, ဘၣ်ကီဘၣ်ခဲမ့ၢ်ဂ့ၤ, ဘၣ်ကီဘၣ်ခဲဒုးသုကြၢးမး, တၢ်ဘၣ်မနုၤလၢခိၣ်နၢ်တကျၢၤသံဘၣ်. မ့ၢ်လၢဘၣ်ကျိချံကျိသၣ်မတၤလဲၣ်, ပှၤလဲၤတနကွၢ်စၢ်ကျီၢ်ကတ့ၢ်န့ၣ် ပှၤလဲၤထီၣ်န့ၣ် ကျိချံကျိသၣ်လၢာ်စါလီၤ. န့ၢ်လၢၤဘၣ်က့ ဝဲဒၣ်ထၢၣ်ရၢၢ်ခံရၢၢ်လီၤဒုး ကျိချံဒုးတလီၤကီလၢာ်, တၢ်န့ၣ်ကျိချံဒုးန့ၣ် ကမျၢၢ်ထံဖိကီၢ်ဖိအကျိၣ်အစ့နၤမး, မုၣ်ကမဲဖိဃဲအကျိၣ်အစ့, မုၣ်ကမဲဖိဃဲအတၢ်ခိတၢ်သွဲနၤမး, နသုမၤသးတဘၣ်နီတထံၣ်ဘၣ်. သုကဒဲဘၣ်သံခိၣ်လီၤစိခံဘျီတချီခါဆူညါဒံး သုအိၣ်ခိးကွၢ်ပၠး. အဃိန့ၣ် ဖဲ update တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လီၤသးဘၣ်ဒိလဲၣ်လဲၣ်လီၤ. နမ့ၢ်က့ၤကွၢ်လီၤဝဲဒၣ်လၢ, နမ့ၢ်က့ၤကွၢ်လီၤကဒါက့ၤ လၢ social media ဖီခိၣ် ကမျၢၢ်ဘၣ်ကီဘၣ်ခဲ, ဒီးကမျၢၢ် အမၤတွေပေါ့, အမၤတွေပေါ့, အခုကလေ ပြည်သူတွေက တော်တော်လေး ဒုက္ခရောက်တယ်, ပြည်သူတွေက တော်တော်လေး ဒုက္ခရောက်တယ်, သူတို့ပြေးတယ်, အိမ်တွေခြံတွေ သူတို့ထားခဲ့တယ်, ပြီးတော့ သေတဲ့လူလည်း သေတယ်, ဒဏ်ရာရတဲ့လူက ဒဏ်ရာရတယ်, ဒါပေမဲ့ ခေါင်းဆောင်တချို့ တိုက်တဲ့လူကတော့ အရမ်းတိုက်တယ်, ခေါင်းဆောင်တချို့တွေကတော့ ပိုက်ဆံမျက်နှာတစ်ခုတည်းနဲ့ ယူပြီးတော့လေ ပြည်သူသေတာ သူတို့မကြည့်တော့ဘူး, ပြည်သူဒုက္ခရောက်တာလည်း သူတို့မကြည့်တော့ဘူး, စစ်သားတွေအများကြီး အသက်ပေးရတာလည်း သူတို့ဂရုမစိုက်တော့ဘူး, အဲ့ဒါတွေက စစ်ရေးအောင်မြင်ဖို့အတွက်က ပိုဝေးတာပေါ့, သူတို့ပြန်မစဉ်းစားဘူးလေ. တချို့ပြည်သူကတော့ ငါ့ခေါင်းဆောင်တွေ တကယ်လုပ်နေပြီလားဆိုပြီးတော့လေ, ငါ့ခေါင်းဆောင်တွေ တကယ်လုပ်နေပြီလားဆိုတော့ သူတို့ဝမ်းသာတယ်, သူတို့ပြေးကြတယ်, သူတို့ပြောတယ် အားပေးတယ်. ဒါပေမဲ့ အမှန်တကယ်ဆိုတော့လေ သူတို့ခေါင်းဆောင်က သူတို့ကို ပြန်လေးစားတာ သူတို့မသိဘူး. အခုက စစ်သားတွေအများကြီးပဲ စစ်ပြက်တယ်. ဘာဖြစ်လို့ စစ်ပြက်လဲဆိုတော့ သူတို့သွားတာ ဟိုးစခန်းအနီးနားမှာ ရောက်နေပြီ, ပြန်နောက်ဆုတ်ရတယ်နော်, ပြန်နောက်ဆုတ်ရတယ်, withdraw လုပ်ရတယ်. တော်တော်လေးကို ကြားရတာလေ စိတ်မချမ်းသာဘူး သိလား. ဒီ KNU ခေါင်းဆောင်တွေကလေ တချို့တွေက စစ်ကောင်စီနဲ့ အလုပ်လုပ်နေတုန်းပဲ, စစ်ကောင်စီကျဆုံးမှာလည်း သူတို့တအားစိုးရိမ်ကြတယ်. စီးပွားရေးပျက်မယ်လေ, စစ်ကောင်စီကျဆုံးမယ်ဆိုရင် သူတို့ပြည်သူအပေါ်မှာ ပိုက်ဆံတွေဘာတွေညာတွေ မလေးစားရတော့ဘူးလေ. နမ့ၢ်ဘၣ်က့ၤကွၢ်ကဒါက့ၤ ကမျၢၢ်ထံဖိကီၢ်ဖိအသံ သုးမုၢ်သံၣ်ဘိဟ့ၣ်လီၤအသး, ဒီးကျိချံကျိသၣ်လၢအလၢာ်, လၢတၢ်ဒုးတၢ်ယၤတခါတခါ ကဲထီၣ်တၢ်ကလီကလီန့ၣ်, နသုက့ၤဆိကမိၣ်ပၠးစၢ်ကွၢ်, အဘၣ်လိာ်သးအတၢ် မ့ၢ်ဝံၤန့ၣ် ကီၢ်သူလ့ၤမးတသ့ၣ်ညါဝဲဒၣ်ဘၣ်န့ၣ်ဟီ, ဝံၤလီၤဒ်န့ၣ် ပာ်ဒိၣ်ပာ်ထီဝဲဒၣ်လၢ NUG, NUG အီၤ ဘာအစိုးရလဲ, ဘာမှအစိုးမရဘူး, အစွန်းရောက်တဲ့အစိုးရ, သူတို့တွေက အစိုးရမဟုတ်ဘူး, အစွန်းရောက်နေတဲ့ အစိုးရ, ဘာမှ ဟို ပြည်သူအတွက် တာဝန်ယူမှု တာဝန်ခံမှုမရှိ, တချို့ KNU ခေါင်းဆောင်တွေလည်း NUG မှ NUG, ခွေးတတောင်းစား, အဝဲဒၣ်တသ့ၣ်ညါသ့ၣ်ခီအပှၤကလုာ်တၢ်ကီတၢ်ခဲဘၣ်. အိၣ်န့ၣ် ဟးလူၤတဲကြီတၢ်, ဟးလူၤမၤကြီတၢ်, နကၠီတီနံၤတဂၤန့ၣ် ထီၣ်ကလဲာ်တဘိန့ၣ် မ့ၢ်ဟူထီၣ်န့ၣ် federal democracy, အမ့ၢ်ဟူထီၣ်န့ၣ် federal democracy, မ့ၢ်ဟူထီၣ် federal democracy, နသုန့ၣ် federal democracy လၢနသုကလဲၤမၤသကိးလၢ NUG န့ၣ် ဘယ်မှာလဲ NUG အစိုးရ ဟါ, နင်တို့ရဲ့ NUG အစိုးရ ဘယ်မှာလဲ, ဟါ, ဘာတွေ ဟို ဘာလဲ, ထိန်းချုပ်လို့ရတာလဲ, နင်တို့ရဲ့ NUG အစိုးရ သတောင်းတွေပဲ လိုက်စားနေတယ်ဟုတ်, နိုင်ငံတကာသွားပြီးတော့ သတောင်းလိုက်စား, ပြီးတော့ သူများအဖွဲ့အစည်းတွေကို ဝေဖန် NUG က ဒုတိယအာဏာရှင်ပဲ, အဲ့ဒါကြောင့်မလို့ NUG နဲ့ စစ်ကောင်စီ တွေ့ကြတာ, KNU မကြောက်ကြဘူးတဲ့, ဘယ်လိုကြောက်ကြမလဲ, နင်တို့ရဲ့ KNU အဆင့်အတန်းမှ မရှိတာ, အဆင့်အတန်းရှိတဲ့ ခေါင်းဆောင်ဆိုရင်လေ ပြည်သူကို ဒုက္ခရောက်အောင် မလုပ်ဘူး, သုတကျၢၤခီတၢ်နီတမံၤမံၤဘၣ် နဟူဧါ, သုထံဖိကီၢ်ဖိဒ်န့ၣ် အိၣ်ဒၣ်တၢ်လၢသုအါထီၣ်ကိာ်ပူၤထံကီၢ်န့ၣ်, မၤစၢၤပပှၤကလုာ်, မၤစၢၤပပှၤကလုာ်, ပှၤကလုာ်ဘၣ်ကီဘၣ်ခဲအါထီၣ်, နသုတကျၢၤခီဘၣ်, သုမ့ၢ်လီၢ်ကီၢ်သုပှၤကလုာ်, သုမ့ၢ်ဘၣ်သးမၤစၢၤသုအဆါလီၤ သုဟံၣ်သုဃီသုကါတရူၢ်န့ၣ်, သုမၤစၢၤန့ၣ်တကဲလၢၤဘၣ်လံ, သုက့ၣ်သံ သုကျူသံ ဟုတ်တယ် NUG က သူခိုးလူ အာဏာရှင်, တချို့ကရင်တွေက မသိဘူး, အမေစု အမေ အမေတဲ့, မီတဝေးက မီတဝေးပဲ, အမေဘယ်တော့မှ မဖြစ်လာဘူး, အဲ့ဒါကြောင့်မလို့ တချို့တိုင်းရင်းသားတွေ သတိထားရမယ်နော်, တချို့တိုင်းရင်းသားတွေက တော်တော်လေး သတိထားရမယ်။ ဘာဖြစ်လို့လဲဆိုတော့ အခုက NUG က ကိုယ့်ကိုယ် အစိုးရလို့ ကိုယ့်ကိုယ် အစိုးရလို့ ခေါ်ပြီးတော့လေ ဘာမှ policy မရှိဘူး။ ဘာကိုမှ ဘာလဲ နိုင်ငံရေးအတွက် မလုပ်ပေးခဲ့သေးဘူး။ အဲ့ဒါကြောင့်မလို့ ဘာတွေ ရပ်တည်ပြီး ငါတို့အတွက် ဘာတွေ ရပ်တည်ပေးမလဲ။ ဘာကိုမှ ရပ်တည်ပေးလို့ မရဘူး။ ဘာအစိုးရလဲ ဒါ။ သဒါတွေ လိုက်စားတဲ့ အစိုးရ။ KNU လိုပဲ ဒီမှာ ဟာ လူထည့်ပေးပါ၊ ဒီမှာ လူထည့်ပေးပါ။ ဒါပေမဲ့ သူတို့က ဒီ KNU တွေကလေ အခွန်တွေ အများကြီး ကောက်တယ်။ အမှန်တကယ်ဆိုရင်လေ စစ်တပ်ဖို့အတွက် အလှူငွေတောင်မှ မကောက်ရဘူး။ ဘာ campaign မှ လုပ်စရာ မလိုဘူး။ သူတို့ အဲ့ဒီ အခွန်ငွေက သူတို့ဘက်ထဲမှာပဲ သူတို့ ပြန်ဝင်တယ်လေ။ အဲ့ဒါကြောင့်မလို့ ဘာပဲလုပ်လုပ် အလှူကောက်တယ်။ ဘာပဲလုပ်လုပ် ပြည်သူဆီမှာ၊ ဘာပဲလုပ်လုပ် ပြည်သူဆီမှာပဲ တောင်းတယ် သဒါစားတွေ။ ပြည်သူဒုက္ခရောက်မယ်ဆိုရင် အခုက ဘာဖြစ်သွားလဲ။ ပြည်သူအချင်းချင်းပဲ ပြည်သူပြန်ကူညီကြတယ် ဟုတ်။ သူတို့ ဘာတွေ ကူညီနေလို့လဲ ဟမ်။ မျက်နှာ ဟိုမှာသွားပြ ဒီမှာသွားပြ၊ ငါတို့က ငါတို့က ခွေးသဒါစား၊ ဘာကိုမှ အသိတရားမရှိတဲ့ ခေါင်းဆောင်တွေ။ တကျၢၤသံတကျၢၤခီ တၢ်နီတမံၤဘၣ်, တၢ်သ့ၣ်ညါတၢ်သံၣ်ခီၣ်တအိၣ်ဘၣ်, တၢ်ဒိသူၣ်ဒိသးတအိၣ်ဘၣ်. မ့ၢ်ဟိးထီၣ်ကမၤတၢ်ပှဲၤမံၤလဲၣ် ဘၣ်ဃ့ဒၣ်လၢကမျၢၢ်အိၣ်, မ့ၢ်ဟိးထီၣ်မ့ၢ်ကမၤတၢ်ပှဲၤမံၤလဲၣ် ဃ့ဒၣ်လၢကမျၢၢ်အိၣ်. နသုဃ့ဒၣ်မုာ်တဘၣ်ဘၣ် နဆါလီၤအီၣ်က့ၤသုဟံၣ်သုဃီသုမတၤဒုတဒူၣ်န့ၣ်, သုမၤတၢ်န့ၢ်ဒီဒူၣ်, နကွၢ်သုးက့ယဲၢ်န့ၣ်မး, ချံန့ၣ်, ထၢတၢ်ခိတၢ်သွဲတဘၣ်ဘၣ်န့ၣ် ပှၤကၠီၤဝဲ ပှၤဆါချံသ့ၣ်မတၤဒုချံသ့ၣ်, မၤန့ၢ်ဝဲမးတဘ့ၣ်ခံဘ့ၣ်, မၤတမၤဘၣ်, ဟးသိကမျၢၢ်တၢ်, ကမျၢၢ်ချံမ့ၢ်ဟးဂီၤ မၤတပျံၤကဒါဘၣ်, တၢ်နာ်သံလီၤ, လီၤဆါမဲာ်, ကမျၢၢ်တနီၤနီၤခီဒ်န့ၣ် မ့ၢ်တဒိးသိဘၣ်ဒီး ဒွးလၢသုးမုၢ်သံၣ်ဘိဘၣ်ဒိဘၣ်ထံး, ကမျၢၢ်ဘၣ်ဒိဘၣ်ထံးဒီး မ့ၢ်တမၤစၢၤဘၣ်တသ့ဘၣ်, ပှၤဘၣ်မၤ ဘၣ်န့ၣ် တၢ်ဒိသူၣ်ဒိသးတအိၣ်ဘၣ်, အီၣ်ယတံၤအီၣ်သးဒီလီၤ, အီၣ်ပျဲၤလီၤတၢ်, အီၣ်တူဘှီးသး, အီၣ်အ့ၣ်လူသး, လီၤဆါမဲာ်သံလီၤ. နကွၢ်ဘၣ်စၢၤဝဲ KNU ခိၣ်နၢ်လၢအီၣ်တူၢ်အီၣ်ကျိၤဝဲဒ်န့ၣ် နကွၢ်ဟၢဖၢဒိၣ်ကိးဂၤဒဲးလီၤဒံဧါ, တတးဘိဖံးအီၣ်လၢာ်လီၤနကွၢ်. အဝဲ ဒီ KNU နဲ့ NUG သူတို့ တိုက်ကြတာ ဘာဖြစ် သူတို့ အချင်းချင်း အလုပ်လုပ်ဖြစ်တာ ဘာဖြစ်လို့လဲ သိလား။ သူခိုး သူခိုးတွေ သက်သက်ပဲလေ။ သူခိုးတွေ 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 အချင်းချင်းဆိုတော့ တိုက်ကြတာပေါ့။ သူခိုးတစ်ယောက်နဲ့ သူခိုး တစ်ယောက်က ခိုးတယ်၊ တစ်ယောက်က မခိုးဘူးဆိုရင် သူတို့ အတူတူ လုပ်စားလို့ မရဘူး။ အဲ့ဒါကြောင့်မလို့ သူတို့ တိုက်ကြတာ။ အခုက သူတို့ တိုက်ကြတာ ဘာဖြစ်လို့လဲဆိုတော့ နင်လည်း ခိုး ငါလည်း ခိုးဆိုတော့ တူတူ စားကြမယ်။ အဲ့ဒါကြောင့်မလို့ NUG နဲ့ KNU က တူတူပဲ၊ ဖင်တစ်ပေါက်တည်းပဲ။ ပြီးတော့ NUG နဲ့ မင်းအောင်လှိုင်လည်း ဖင်တစ်ပေါက်တည်းပဲနော်။ ဘာကိုမှ စောင့်ရှောက် မရှိဘူး။ ငါတို့က NUG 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 က ဘာလဲ။ ငါတို့ နားမလည်ဘူး။ ငါတို့ နားလည်တာ တိုင်းရင်းသားတွေ သူတို့ပြည် သူတို့ အုပ်ချုပ်ဖို့အတွက်ပဲ။ အခုက တိုင်းရင်းသားတွေ သူတို့ လိုက်လိမ်တာ။ အရင်ကဆို တိုင်းရင်းသား ယုံကြပါတယ်။ အခုကျတော့ ဘာဖြစ် NUG က ဘာဖြစ်သွားလဲဆိုတော့ လူလိမ်ဖြစ်သွားတယ်။ သူတို့ပြောတဲ့အတိုင်း သူတို့ မလုပ်မအားဘူး။ ပြီးတော့ သူတို့ပြောတာကတော့ ဒီလိုမျိုး လုပ်မယ်၊ ဒီလို အရက်ဆိုတော့ လုပ်မယ်၊ ဘာတွေညာတွေ လုပ်မယ်။ ဒါပေမဲ့ တစ်ခုမှ ဖြစ်မလာတော့ ဘာတိုင်းရင်းသားမှ မယုံတော့ဘူးလေ။ ဘာဖြစ်လို့ ငါတို့ ကရင် အဲ့ဒီ ငတုံး ငအ ကွယ်ထူဝင်းနဲ့ တောနီ နှစ်ယောက်ပဲ ပြန်ယုံတယ်။ နင်တို့ မယုံရင် စောင့်ကြည့်။ ငါတို့ ကရင်ထဲမှာလည်း NUG ကို လက်ခံတဲ့လူ ရှိသလို လက်မခံတဲ့လူလည်း ရှိတယ်။ ဒီအာဏာရှင် ကျဆုံးပါစေ၊ ငါတို့ ကရင်အချင်းချင်း ပြန်တိုက်ကြရမှာ၊ ပြန်တိုက်မှာပဲ။ အဲ့ဒါကြောင့်မလို့ NUG ကို လက်ခံနေတဲ့ ခေါင်းဆောင်တွေက ငါတို့ ထုတ်ပစ်ဖို့ ငါတို့ ကြိုးစားရမယ်နော်။ Federal သွားတဲ့ ခေါင်းဆောင်တိုင်းလည်း ငါတို့ ကော့တူးလီနယ်မြေမှာ နေလို့မရဘူး။ နေပြည်တော်မှာ သွားနေရမယ် သူတို့။ ပှၤကညီလၢဘၣ်သးလဲၤ federal န့ၣ် လဲၤပြောဟံၣ်အိၣ် လဲၤပြောဟံၣ်လၢ အဝဲဒၣ် နေပြည်တော် န့ၣ်လံမး အတမ့ၢ်အကဲပှၤကညီဖိဘၣ်။ အအံၤဒုးဒၣ်နာ်က့ ပှၤသုးဖိသံ, ကမျၢၢ်သံ, ကမျၢၢ်ဘၣ်ကီဘၣ်ခဲ, ဟံၣ်အိၣ်တ့ၢ်မနုၤဒ်အိၣ်တ့ၢ်, အခါဘၣ်က့ၤဟ့ၣ်လီၤကဒါ, ကျီၢ်ကတ့ၤန့ၣ် ပယီၤက့ၤအိၣ်မုာ်ဃဲၤဃဲၤလံ, ပှၤလဲၤထီၣ်မးတဘူၣ်လၢ ဟံၣ်ဖှးဝးစ့ဝံၤလံ, အဝဲကလဲၤထီၣ်တန့ၢ်လၢၤဘၣ်. မၤယဲလီၤန့ၣ်, စ့ခံရၢန့ၣ် အဆီတလဲလၢ ပှၤသုးဖိလၢဟ့ၣ်လီၤသးသမူ ကမျၢၢ်လၢအသံလၢကဘီယူၤန့ၣ်, အဝဲဒၣ် အတၢ်က့ၤဆိကမိၣ်ဘၣ်စၢ်မး, ဘၣ်ဒ်န့ၣ် မ့ၢ်ဟိးထီၣ်န့ၣ် ယအဲၣ်ဒိးတဲသုတခါန့ၣ်, ဘၣ်ဃးဒီး KNU တၢ်ဒုးတၢ်ယၤမုၢ်မဆါတနံၤညါအံၤ အဝဲသ့ၣ်တမၤတၢ်ဘျီဘျီရှဲဘၣ် လံၣ်တၢ်လဲၣ်လီၤ KRC လံၣ်တၢ်လဲၣ်လီၤလၢ social media ဖီခိၣ် KRC လံၣ်ဘျီ Daniel လံၣ်, သရၣ် Daniel လံၣ် Daniel လံၣ်ဘျီန့ၣ် ဘိးဟးလံၣ်, ဟး brainwash ဝဲဒၣ်ပှၤကညီဖိ ဟးလံၣ်အီၣ်ဒၣ်ပှၤကညီဖိန့ၣ် KRC မ့ၢ်ပာ်လီၤက့ၤနဘျီဒီး ဝဲဒၣ်လဲၤ copy တဲလီၤ ဝဲဒၣ်လဲၤ copy တဲလီၤ ကဲသိးကမျၢၢ်ကနာ်အီၤဝဲဒၣ်န့ၣ်, န့ၣ်အီၤဒီးတၢ်လံၣ်တၢ်လီလဲၤလဲၤလီၤ. သုကဒဲဘၣ်သံခိၣ်လီၤဆိခံဘျီတချီးလၢဝဲဒၣ်ကမျၢၢ်ထံဖိကီၢ်ဖိလၢဘၣ်ကီဘၣ်ခဲတဒူၣ်န့ၣ် ဒီဒူၣ်ညါ, သုအိၣ်ခိးကွၢ်ပၠး ပှၤက့ၤမၤတၢ်ပၢၢ်ဆၢခဲန့ၣ် ပှၤက့ၤလံၣ်အီၣ်ဆၣ်လဲၤလဲၤလီၤ. ဘၣ်န့ၣ်ကက့ၤမၤဘၣ်ပၠးသးလၢတၢ် donation တစဲးတမှဲး, ဘၣ်မၤအိၣ်မဲာ်တစဲးတမှဲး, ဘၣ်န့ၣ် ကမၤတၢ် ကမၤတၢ်တမ့ၢ်လၢကဲထီၣ်လၢအပှၤကလုာ် ကမျၢၢ်ထံဖိကီၢ်ဖိအဂီၢ်ဘၣ်. နားမလည်ရင် လာနားမထောင်နဲ့နော်။ နားလည်တဲ့လူအတွက်ပဲ ကျမတို့ပြောပြတယ်။ နားမလည်ဘူးဆိုရင် လာနားမထောင်နဲ့။ အဃိန့ၣ် နမ့ၢ်က့ၤကွၢ်ကဒါဝဲဒၣ်ကယီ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  ဝဲသ့ၣ်တၢ်ဖံးတၢ်မၤန့ၣ် မၤနးထံဖိကီၢ်ဖိလီၤ. အအံၤတဲဒၣ်လၢသုးက့ဃုလၢသုးက့နွံန့ၣ် ကမၤတၢ်လွံၢ်နွံအတီၢ်ပူၤ ခိးကွၢ်ပၠး, က့ၤလၢ မၤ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 လီၤဒီး ပမၤတန့ၢ်လၢၤဘၣ် ဘၣ်က့ၤနီၤစၢၤဒီးလီၤ. ပှၤသုးမုၢ်သံၣ်ဘိလၢအသံ ပှၤသုးမုၢ်သံၣ်ဘိလၢအသံ ကမျၢၢ်လၢအဘၣ်ဒိဘၣ်ထံး, တဒူၣ်န့ၣ်ခီဒုး အဝဲသ့ၣ်တက့ၤလီၤဝဲသးသမူနီတဂၤဘၣ်, က့ၤမၤမူထီၣ်ဝဲအီၤတသ့နီတဂၤက့ၤဘၣ်. မ့မ့ၢ်လၢလဲၣ် ဟးလံၣ်တၢ်တမံၤအီၤ လံၣ်ဝဲဒၣ်လဲၤလိာ် လံၣ်လံၣ်လံၣ်ပှဲၤမဲာ် လံၣ်လံၣ်ကၠီၣ်မဲာ် လံၣ်ဘံၣ်မဲာ် လံၣ်ဖျိးမဲာ် တဒူၣ်န့ၣ် အခုချိန်မှာ လူတွေအကုန်လုံးပဲ အဖွဲ့အစည်းအကုန်လုံးကလေ တော်လှန်ရေးလှုပ်ရှားနေတယ် သိလား။ မင်းအောင်လှိုင် ကျဆုံးမယ် မင်းအောင်လှိုင် ကျဆုံးမယ် ပြည်သူတို့ရေ ကူညီပါဦး ကူညီပါဦး။ ရှော့အော်တာ ပြည်သူကို ဆင်းရဲအောင်လုပ်နေတဲ့လူတွေ တချို့လူ ပြည်သူတွေတော့ ငါလည်း လွတ်လပ်ရေးလိုချင်တယ် ငါလည်း ဒီမိုကရေစီလိုချင်တယ်ဆိုပြီးတော့လည်း လှူကြ လှူကြ အိမ်လည်းမရှိတော့ဘူး ကားလည်းမရှိတော့ဘူး စီးပွားရေးလည်း အကုန်လုံးပျက် နင်တို့စောင့်နေနော် မင်းအောင်လှိုင် ဘယ်တော့မှ မကျဆုံးဘူး နင်တို့ ဒီလိုမျိုး နိုင်ငံရေးလုပ် စီးပွားရေး နိုင်ငံရေးလုပ် စစ်ရေးလုပ်တာ ဒီ နိုင်ငံရေးလုပ်တယ်ဆိုတာ ပြည်သူအတွက် ပထမစဉ်းစားရတယ် ပြည်သူအတွက် မစဉ်းစားဘဲနဲ့ အလှူငွေရမယ်ဆိုရင် ဟိုမှာတစ်ယောက် 50 ရာခိုင်နှုန်းစား ဟိုမှာတစ်ယောက် 30 ရာခိုင်နှုန်းစား ဟိုမှာတစ်ယောက် စစ်သားဆီမှာတော့ 10 ရာခိုင်နှုန်းပဲရောက်တယ်။ အဲ့ဒါကြောင့်မလို့ တော်လှန်ရေးအခုချိန်ထိ မအောင်မြင်တာ။ နကွၢ်စၢ် NUG NUG လူတွေကလည်း ဒီလိုပဲ အလှူငွေတွေ များများပြားရတယ်။ ဘာဖြစ်လို့ PDF ကလေးတွေ သေနတ်အကုန်လုံး မရှိရတာလဲ။ PDF ကလေးတွေ စစ် အရှေ့မှာသွားမယ်ဆို ဘာဖြစ်လို့ ကျည်ဆံတွေ 100 ပဲ ရရတာလဲ။ ပြန်စဉ်းစားကြည့်ပေါ့။ NUG ပြောတယ် 3 နှစ်အတွင်းမှာ ဟို မင်းအောင်လှိုင် ကျဆုံးအောင်လုပ်မယ် ဘာလဲ။ မင်းအောင်လှိုင် နည်းနည်းမှ မကျဆုံးသေးဘူး။ မင်းအောင်လှိုင် အခုမှ ဘာလဲ မင်းအောင်လှိုင်က အခုက အားတိုးလာတာ အားအများကြီး တိုးလာတယ် မင်းအောင်လှိုင်။ ဘာဖြစ်လို့လဲဆိုတော့ ရုရှားလည်း သူစကားပြောလို့ရတယ် China လည်း သူစကားပြောလို့ရတယ် ထိုင်းလည်း သူစကားပြောလို့ ငါတို့က ဘာ ဘယ်သူ့ကိုမှလည်း ငါတို့က တရားဝင် မတွေ့ဘူး မင်းအောင်လှိုင်လိုမျိုး။ အဲ့ဒါကြောင့်မလို့ သူတို့က သူတို့ကို သူတို့ ကိုယ့်ကိုယ် အထင်ကြီးပြီးတော့လည်း ပြည်သူကို လှည့်ပြီးတော့ လေးစားနေတဲ့လူတွေ ဒုက္ခရောက်မယ်ဆိုရင် ပြည်သူ အသက်ပေးရမယ်ဆိုရင် ပြည်သူနော် ဒီလောက်ထိ သူတို့ဆိုးတာ ပြည်သူအတွက် မစဉ်းစားဘဲနဲ့ ကိုယ့်အတွက် ကိုယ့်အတွက် ဒီမှာ တော်လှန်ရေးလုပ်နေ လုပ်လာတဲ့ တော်လှန်ရေးလုပ်လာတဲ့လူတွေပေါ့ ကျမပြောချင်တာ အခုက နိုင်ငံခြားမှာ အကုန်လုံးရောက်ကုန်ပြီ သိလား နိုင်ငံခြားမှာရောက်ပြီးတော့ အေးဆေးနေထိုင်နေကြပြီ ဘယ်သူက စိတ်တက်နေတာလဲ အခုက ဘူးမသိပါမသိတဲ့ ပြည်သူတချို့ PDF ဖြစ်လာတဲ့ ပြည်သူတချို့ ဒီလောက်ထိနော် ဟိုမှာ PDF တချို့ PDF တော့ အသက်ပေးရတယ် အာဏာရှင်ကျဆုံး ငါလုပ်မယ် ပညာတတ်တဲ့လူကတော့ ဟိုနိုင်ငံခြားမှာ အေးအေးဆေးဆေးထိုင်ပြီးတော့ စားနေကြတယ် တော်တော်လေး စိတ်နာ စိတ်နာချင်တဲ့လူနော် သူတို့ အဲ့ဒါကြောင့်မလို့ NUG နဲ့ KNU အတူတူပဲ KNU လည်း လိမ်စားညာစား ပြည်သူကိုလိမ် NUG လည်း ဒီလိုပဲ လိမ်စားညာစား ပြည်သူကိုလည်းလိမ် ပြီးတော့ အမှန်တရား ရပ်တည်နေတဲ့ ခေါင်းဆောင်တချို့တွေကတော့ လိုက်ပြီးတော့ ဝေဖန်။ ဒီလောက်ထိ သူတို့တွေက ဆိုးတာ၊ ဆိုးတာ နည်းနည်းဆိုးတာ မဟုတ်ဘူး။ ကမ္ဘာ၊ ဘာလဲ၊ နိုင်ငံပျက်အောင် သူတို့ဆိုးတာ။ မင်းအောင်လှိုင်တောင်မှ ဒီလောက်ထိ မဆိုးဘူး။ လူလိမ်လူညာတောင်မှ ပိုဆိုးတာ။ မင်းအောင်လှိုင်နဲ့ မတွေ့ဘူး။ ထိုင်ပြီးတော့ စကားမပြောဘူး။ ဘာတွေလဲ။ နင်တို့မှ လေယာဉ်မရှိဘူး။ ပါးစပ်ပေါက်မကြီးနဲ့။ ပြည်သူကတော့ နင်တို့ ပြန်ကြည့်ပြီးတော့ နည်းနည်းပါးပါး သနားဦး သိလား။ ပြည်သူတွေ၊ ပြည်သူက တော်တော်လေး ဒုက္ခရောက်တယ်နော်။ ထံဖိကီၢ်ဖိန့ၣ် ဘၣ်ကီဘၣ်ခဲ၊ သုတဘၣ်လိၣ်ပာ်ဒိၣ်လီၤသုသး။ ဘၣ်ဒ်န့ၣ် ပမ့ၢ်မၤတၢ်တခါန့ၣ် ပာ်ဒိၣ်လီၤသုသးတဂ့ၤ, သုကဘီယူၤတအိၣ်ဘၣ်။ ပှၤခဲစၢၤသံသုခဲလၢာ်ခဲဆ့, သုဆိကမိၣ်န့ၣ် ယိၤနာ်က့န့ၣ် အမၤသကိးလၢပယီၤတအိၣ်ဘၣ်န့ၣ်, ပယီၤတတူၢ်လိာ်လၢသုလၢ အဝဲထံလီၢ်ကီၢ်ပူၤလၢၤဘၣ်. ယိၤမ့ၢ်တူၢ်လိာ်သုလၢသုထံလီၢ်ကီၢ်ပူၤန့ၣ် တဲနၤ, နသုန့ၣ်န့ၣ် အဃိန့ၣ် ပှၤကညီလၢအဆၢတၢ်မ့ၢ်တၢ်တီသ့ၣ်တဖၣ်န့ၣ် ယအဲၣ်ဒိးတဲသု, သုဆၢထၢၣ်တၢ်မ့ၢ်တၢ်တီန့ၣ် ဆၢထၢၣ်တၢ်မ့ၢ်တၢ်တီ, ထဲကလၢအမး, ကျမမှာ USA မှာနော်၊ ထိုင်းမှာ မဟုတ်ဘူး။ ထိုင်းဆိုရင်လေ သူတို့ သတ်ပစ်တာ ကြာပြီ။ ကျမ အခုချိန်ထိ ဘယ်သူမှ ငါ့ကို မမြင်ရတော့ဘူး သိလား။ ဒီလူတွေက ယုတ်မာတာ၊ ယုတ်မာတာ။ ကျမ USA နေတောင်မှ လုံခြုံတာ၊ လုံခြုံဖို့ မပြောနဲ့နော်။ ကတိနဲ့ နေရတယ်။ ဒီလောက်ထိ သူတို့က ဆိုးတာ။ သူများအသက်တစ်ချောင်းကိုလည်း တန်ဖိုးမထားဘူး။ အဲ့ဒါကြောင့်မလို့ ဘာလဲ၊ ဟို လားရှိုးလား၊ လားရှိုးမြို့လား၊ PDF တွေ အများကြီး အသက်ပေးရတယ်။ အခုက ဘာဖြစ်သွားလဲ။ မင်းအောင်လှိုင်လက်ထဲမှာပဲ ပြန်ရတယ်ဆို? ဟမ်၊ တော်တော်လေး စိတ်နာကောင်းတဲ့လူတွေ။ နိုင်ငံရေးလုပ်ပြီးတော့ ပြည်သူကိုပဲ ဟို ဘာလဲ၊ ဒုက္ခရောက်၊ စစ်သားတွေပဲ အသက်ပေးရ၊ ဒီလောက်ထိ သူတို့ ဆိုးတာ။ တော်လှန်ရေးလုပ်တာ စစ်ပါပါ လုပ်တာမှ မဟုတ်တာ။ နာမည်ရဖို့အတွက်၊ ကိုယ့်အာဏာရဖို့အတွက်ဆိုတော့ ပြည်သူအတွက် မဟုတ်ဘူးလေ။ အာဏာဆိုတာ ပြည်သူဆီမှာပဲ ရှိရတယ်။ အခုက ပြောပြ။ အအံၤန့ၣ် ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲအါထီၣ်ဒီးလံမ့ၢ်, 500 ဘျဲၣ် 600 ဖဲလဲၣ်. ထံဖိကီၢ်ဖိကမျၢၢ်လၢထံချၢကီၢ်ချၢ မ့ၢ်ဟူးထီၣ်န့ၣ် ထံချၢကီၢ်ချၢ မ့ၢ်ဟူးထီၣ်ထံချၢကီၢ်ချၢ ပှၤထံချၢကီၢ်ချၢနာ်က့န့ၣ် မၤစၢၤသပှၢ်တၢ်နာ်က့ အမံၤတအိၣ်ထီၣ်တဘျီဘျီဘၣ်, အိၣ်ထီၣ်တၢ်လၢ ပှၤတဲဆါပှၤကီၢ်ချၢလီၤ. ပှၤကီၢ်ချၢဒ်န့ၣ် လဲၣ်သံ, ပှၤကီၢ်ချၢဒ်န့ၣ် မတၤဒု မတၤဒု မတၤဒု, အဝဲသ့ၣ်မ့ၢ်လိၣ်မတၤဒု မတၤဒုန့ၣ် ဟဲယၢၤထီၣ်လၢကီၢ်ချၢလီၤ. နဟးထီၣ်တၢ်မၤစၢၤကန့ၢ်ဧါ လၢထံလီၢ်ကီၢ်ပူၤတကပၤ လၢယိၤကီၢ်တကပၤ, ယိၤကီၢ်တကပၤန့ၣ်မးန့ၣ် ပှၤကညီလၢအိၣ်လၢဘီကီးဒ်န့ၣ် မၤ passport တနံၣ်တနံၣ်န့ၣ် အစ့လၢအစုအန့ၣ်န့ၣ် မၤ passport လၢာ်ဖဲန့ၣ်လီၤ, မၤလၢအီၤလီၤ. ပှၤကညီလၢထံလီၢ်ကီၢ်ပူၤတဒူၣ်န့ၣ်ဒီး ကနဲလၢဘၣ်ဟ့ၣ်တၢ်ခိတၢ်သွဲန့ၣ် ဖျီၣ်ခံဖျိမတၤဒုဖျိ ခီၣ်ဖံးမးတဒိးဘၣ်, ပှ့ၤဒိးခီၣ်ဖံးမးတန့ၢ်ဘၣ်, ပှ့ၤဒိးခီၣ်ဖံးမးတန့ၢ်ဘၣ်, ဘၣ်ဟ့ၣ်တၢ်ခိတၢ်သွဲပှဲၤပှဲၤလီၤ. နကလဲၤကိးတၢ်မၤစၢၤ ကျိချံကျိသၣ်ပှ့ၤ, နကလဲၤကိးလၢကျဲမတၤဒုတဘိလဲၣ်. ကမျၢၢ်အသံမ့ၢ်လၢာ်ဘျီဒီး ကွဲၤထူဝ့ကလဲၤသူၣ်ထီၣ်က့ၤဒၣ်တီသီခိၣ်ကီၢ်မး. အဝဲန့ၣ်န့ၣ် စကဲမူတဲသု, အအံၤဒုးတၢ်နာ်က့အိၣ်လၢသ့ၣ်စးဖး, လဲၤဒုးတၢ်ကၠိလၢသ့ၣ်စးဖး, လၢသုးက့လွံၢ်ဒုးဒီးတၢ်ဒ်န့ၣ် တမ့ၢ်လၢလၢဒုးန့ၢ်အထံအကီၢ်ဘၣ်န့ၣ်, ဟးသိဝဲလၢသရၣ်တဂၤန့ၣ်တဲလီၤတၢ်, ယတဲနၤ, သရၣ်လၢလၢအမ့ၢ်အဲၣ်တၢ်မ့ၢ်တၢ်တီန့ၣ်မး, အတလံၣ်တၢ်ဘၣ်. အတဲဒၣ်လၢတၢ်အိၣ်သးအဖီခိၣ်နာ်က့န့ၣ် behind the scene လၢတၢ်လီၢ်ခံန့ၣ် မတၤဒုအိၣ်လဲၣ်န့ၣ် ပသ့ၣ်ညါလီၤ. ပှၤကညီလၢတူၢ်ဘၣ်တၢ်လၢသုးက့လွံၢ်အပူၤန့ၣ် တနာ်နီတဂၤဘၣ်. အအံၤနၢ်ဟူလၢကၠါမီၤဘၣ်လၢ sniper ထီၣ်တၢ်ဆါဟံၣ်မၢ်, မ့တမ့ၢ်ဒ်ယတဃုသ့ၣ်ညါလီၤတံၢ်ဒံးဘၣ်. ပှၤဟဲတဲယၤဒ်သၢဂၤပှဲၤထီၣ်လံ, ကၠါမီၤ ကၠါမီၤန့ၣ် အိၣ်လၢတၢ်ဆါဟံၣ်န့ၣ်, ပကၠါမီၤ နာမည်ယူထား တဂၤန့ၣ် အိၣ်လၢတၢ်ဆါဟံၣ်န့ၣ် ကကဲဘၣ်လၢ sniper, မ့တမ့ၢ်အီၤဒ်န့ၣ် ယတသံကွၢ်ဘၣ်ညီလၢ ယကစၢ်နီတဂၤဒီး အိၣ်ဒၣ်တၢ်လၢပှၤဟဲဆှၢန့ၢ်ယၤ တၢ်ကစီၣ်လီၤအဃိန့ၣ် မ့ၢ်လီၤတံၢ်မးကတဲပၠးဘၣ်သု. KNU မဲာ်သၣ်ဘျီၣ်လၢကျိၣ်လၢစ့လၢဝဲ, နကွၢ်စၢ်ယတဲနၤကျီၢ်ကတ့န့ၣ် ပှၤဟ့ၣ်လီၤစ့ထၢၣ်ရၢခံရၢလဲၣ်. ပှၤသုးဖိလၢအသံအီၤကွၢ်န့ၢ်အမဲာ်လၢၤဘၣ်, ကမျၢၢ်လၢဘၣ်ကီဘၣ်ခဲကွၢ်န့ၢ်အမဲာ်လၢၤဘၣ်. အဝဲသ့ၣ်က့ၤမၢပှၤသုးဖိနီၢ်စိၤန့ၣ် ပှၤသုးဖိတနီၤနီၤန့ၣ် သးတမုာ်ဘၣ်န့ၣ်မး, ဟဲတဲယၤ, ဟဲတဲယၤဘျီဒ်န့ၣ် ပှၤသုးဖိတနီၤနီၤန့ၣ် ဖဲမုၢ်ကၢၤန့ၣ် ပှၤသုးက့နွံ ပှၤသုးမုၢ်သံၣ်ဘိကိးထီၣ်ဖိလၢယအိၣ်ဒီဒူၣ်, KNDO ဖဲန့ၣ်, KNLA ဖဲန့ၣ်, မၤတပ့ၢ်လၢၤဘၣ်နီၤ တၢ်တခါဒုးမ့ၢ် ပဆိကမိၣ်သးပတတဲနၤက့ၤဘၣ်, တၢ်ပမ့ၢ်တဲနၤဒီး မ့ၢ်ပတဲဒၣ်ကကမၣ်တဲဒၣ်, ပဒိးဒၣ်သၢသီလွံၢ်သီဒုးသ့ၣ်ညါအဆၢမးယံာ်လီၤတဲဝဲ, တဘၢဘၢန့ၣ်န့ၣ် အဝဲသ့ၣ်တဟ့ၣ်လီၤဝဲဒၣ်လဲလၢ people ဘၣ်, people ကစၢ်လဲမးန့ၣ် အဝဲသ့ၣ်လဲၤဟံးဆူၣ်ပှၤတၢ်ဒံး, ပှၤဟီၣ်ခိၣ်ကပ့ၤမးန့ၣ် လဲၤဟံးဆူၣ်ဒံး, အကလဲၤဟ့ၣ်ပှၤညီတၢ်လီၢ်တၢ်ကျဲလၢပှၤကဖံးအီၣ်မၤအီၣ်လၢကျဲမတၤဒုတဘိလဲၣ်. အအံၤပှၤထီၣ်တၢ်ဒုးလၢကၠီၤတိသ့ၣ်နီၤ အံၤခဲအံၤန့ၣ် ပှၤဘှ့ၣ်လီၤ, ဘၣ်မတၤဒုဘၣ်မတၤဒုဘၣ် သုးမုၢ်သံၣ်ဘိန့ၣ် ကိးကစုလီၤလၢတၢ်ဖီလာ်န့ၣ်, ကိးကစုလၢတုၤလၢအဝံၤတစုလီၤ, မ့ၢ်သံဒီးဝံၤလီၤ, မ့ၢ်မူဒီးဝံၤလီၤ, လၢ ခဲကၢၤမး, ပထီၣ်တၢ်ခါန့ၣ်န့ၣ်လံ ဘျီန့ၣ် သရၣ်ဒဲနံၤသ့ၣ်ကကိးပသူလီၤ. လၢသုးမုၢ်သံၣ်ဘိတူၢ်ဘၣ်တၢ်ဖဲလၢလဲၤထီၣ်တၢ်မကၠိမကဲလၢ ပှၤခးလၢလီၢ်ခံအိၣ် ပှၤခးလၢမဲာ်ညါအိၣ် ဘျီဒီး ခိၣ်နၢ်န့ၣ် ကလဲၤထီၣ်ကတုၤလီၤ. ခိၣ်နၢ်မၢနီၣ်စိကဒါဘၣ်က့ၤနီၣ်စိကဒါ တၢ်တဒူၣ်န့ၣ် ဘၣ်ဝဲသုးမုၢ်သံၣ်ဘိတမုာ်ဘၣ်ခီဒုန့ၣ် ကဲသိး သရၣ်ဒဲနံၤသ့ၣ်တတဲဘၣ်တၢ်ဒူၣ်ဒူၣ်န့ၣ် သရၣ်ဒဲနံၤဝဲဟီဒုန့ၣ် ဘၣ်တဲဒၣ်, ပပှၤသုးမုၢ်သံၣ်ဘိဒု မၤအဂ့ၤကတၢၢ်လီၤ, မၤစၢၤလီၤကျီၢ်တဒု, ဘၣ်မၤဝဲကဲန့ၣ်ဟီ, တၢ်ဆါအၢသံလီၤ. ကဲသိးသရၣ်ဒဲနံၤသ့ၣ်န့ၣ် ယဲသိးတၢ်ကစီၣ်လၢကမျၢၢ်ဆှၢထီၣ်, ကဲသိးဒီးလၢသုးမုၢ်သံၣ်ဘိတူၢ်ဘၣ်တၢ်သ့ၣ်တဖၣ်န့ၣ် ပှၤလဲၤတဲဝဲသ့ၣ်တဘူၣ်ဘၣ်. ပှၤမ့ၢ်လဲၤတဲတၢ်ဘံၣ်တၢ်ဘၢအိၣ်ဝဲလဲၣ်. အဃိန့ၣ် ပမ့ၢ်ဘၣ်ကွၢ်န့ၣ် တၢ်ဒုးတၢ်ယၤတဒူၣ်အံၤဒုး မၤသံကမျၢၢ်ဒီး မၤသံသုးမုၢ်လီၤ, သုးမုၢ်သံၣ်ဘိလီၤ. ပြည်သူဒုက္ခရောက်တဲ့ခေါင်းဆောင်, ပြည်သူဒုက္ခပေးတဲ့ခေါင်းဆောင်ဝဲန့ၣ် ကွဲၤထူဝ့လၢအဝဲဒၣ်ကၠီၤနံၤန့ၣ်လီၤ. ဝံၤလီၤဒ်န့ၣ် ဖုယၤန့ၣ်တဂၤန့ၣ် ကဲပယီၤတၢ်မဲာ်ချံလီၤ. ပှၤလဲၤဒိးကဲထီၣ်လၢဒုးယၤခိၣ် နအိၣ်ခိးကွၢ်ဝဲ ကရင်ပြည်နယ် နောက်ထပ် 10 နှစ် စစ်ကောင်စီ မကျဆုံးဘူး။ ဘာဖြစ်လို့လဲ ဒီလူယုတ်မာတွေ ရှိနေသရွေ့ ဘယ်တော့မှ မအောင်မြင်ဘူးနော်။ အဃိန့ၣ် ဖဲတဲတၢ်တဟါညါန့ၣ် ဖဲတဲဒုးသ့ၣ်ညါဒၣ်ကမျၢၢ်ထံဖိကီၢ်ဖိလၢ သုကထံၣ်ဘၣ်လၢသုပှၤကလုာ်ခးတၢ်, မၤမတၤဒု မၤမတၤဒု, ပှၤကတဲဂ့ၤလီၤလၢ social media အဖီခိၣ်, ယအဲၣ်ဒိးတဲသုတခါ, သုတဘၣ်လိၣ် အံၤသရၣ်တဂၤအံၤလီၤအံၤ အံၤသရၣ်တဂၤအံၤ ပလီၢ်သုသး, အကတဲလီၤန့ၢ်တၢ်လၢ အကတဲလီၤန့ၢ်တၢ်လၢသုးက့လွံၢ်အဂီၢ်မးလီၤ. ကဲသိးပှၤကနၣ်န့ၣ် အပာ်အိၣ်ပတုာ်ဒၣ် အတၢ်ထိးမိၢ်ဟးဟံး, အဝဲဒၣ်အပာ်အိၣ်ပတုာ်ဒၣ်ထိးမိၢ်ဟးဟံး ပှၤဝၤတဂၤန့ၣ် တစဲးဖိခဲအံၤ ငါလီၤဝဲဒၣ်လၢသရၣ်တဂၤအံၤဒံးဧါ. ကဲသိးဒီးထံဖိကီၢ်ဖိကမျၢၢ်ကနၣ်ဝဲဒၣ်န့ၣ် သုးက့လွံၢ်တၢ်အိၣ်မူန့ၣ် ပှၤကညီလၢတူၢ်ဘၣ်တၢ်ဒုး ဘိးပှၤကနၣ်ယၤ ဖံးလိမး ဖံးလိမး အောင်ဆန်းစုကြည် ကို သွားပြော ဝဲဒၣ်ပှၤန့ၣ် ပတဲတၢ်မ့ၢ်တၢ်တီလီၤ. တၢ်လၢတဘၣ်ဘၣ်ဒုး တဘၣ်လိၣ်အိၣ်လၢပမဲာ်ညါဘၣ်. အဃိန့ၣ် ဝဲဒၣ်ပှၤန့ၣ် ပဒိးန့ၢ်ဘၣ်တၢ်ကစီၣ်န့ၣ် ဒိးန့ၢ်လၢသုးမုၢ်သံၣ်ဘိအခီၣ်ထံးကမျၢၢ်န့ၣ် ကမ့ၢ်လၢကမျၢၢ်လၢ တမ့ၢ်လၢထါမတၤကမျၢၢ်ဘၣ်, ကဘၣ်မ့ၢ်ကမျၢၢ်လၢလၢကဲသိးဒီးအိၣ်ဒီးမူအဒါတကဲးတမှဲၤ, ကဲသိးကမျၢၢ်လၢအိၣ်လၢမူဒါတနီၤန့ၣ် အပျံၤတၢ်ပှဲၤတၢ်လၢဆှၢန့ၢ်ဝဲတၢ်ကစီၣ်နာ်က့န့ၣ် ပတဲဝဲသ့ၣ်လၢတၢ်ဘံၣ်တၢ်ဘၢန့ၣ် သုတလိၣ်ကိၢ်ဘၣ်, ဆှၢထီၣ်ခီ, နကွၢ်စၢ်သုးက့ခံတၢ်ဂ့ၢ်န့ၣ်မး ခီဖျိလၢတၢ်ကစီၣ်နၢၤအဃိသတးန့ၣ် အဝဲသ့ၣ်ပျၢ်က့ၤပှၤညီလၢာ်လံဒံးဧါ. ပှၤတဘၣ်လိၣ်ဟ့ၣ်လၢက့ဃုကလီၢ်ဘၣ်. မ့တမ့ၢ်လၢတၢ်ကစီၣ်ဘၣ်န့ၣ် ကမၤနၢၤကမျၢၢ်ဖဲန့ၣ် ကမၢတၢ်တ့ထီၣ်ထီၣ်ဖဲန့ၣ် တၢ်ဆဲးသ့လၣ်ဖဲန့ၣ် တၢ်ကျီဝၣ်ဖဲန့ၣ် မၢအီၣ်ပၠး တဒိးအီၣ်ပၠး မ့ၢ်အီၣ်ဘၣ်ပၠးထံဘၣ်ပၠး ဘၣ်လဲၤကၠီၤပၠးမ့ၢ်လၢကစၢ် ဟံၣ်ကစၢ်ဃီပၠး ဝံၤန့ၣ် မၤမ့ၢ်တကဲလီၤ ကဘၣ်လဲၤယွၤထီၣ်ပၠးသးဃုကလီၢ် နဆိကမိၣ်ပၠးမးန့ၣ် တၢ်န့ၣ်တၢ်ဘၣ် ဒုးအီၤ သုဒုးဘျီန့ၣ် ကဒုးဟ့ၣ်ဒုးဟ့ၣ်ဒုးဟ့ၣ်န့ၣ် ပှၤသးသမူန့ၣ် သုပာ်လုၢ်ပာ်ပှ့ၤတဂ့ၤနဟါ. အဃိန့ၣ် ဖဲတဲပၠးဘၣ်ကမျၢၢ်ထံဖိကီၢ်ဖိဒ်န့ၣ်လီၤ. ဒီးသုပဲာ်ထံနီၤဖးက့ၤလၢသုခိၣ်သုနၢ်သ့ၣ်တဖၣ်မၤတၢ်မၤန့ၣ် ဒီးသုဟးကနၣ်တၢ်ကစီၣ်သ့ၣ်တဖၣ်လၢ န့ၢ်လံန့ၢ်လံ ဖိလၢ KNU န့ၢ်ဝဲတဒူၣ်န့ၣ် လဲၤထီၣ်ဆံၣ်နီၤဝဲဒၣ်န့ၢ်တဖျၢၣ်ဖျၢၣ်လံဧါ. သုက့ၤကွၢ်ကဒါစ့ၢ် တန့ၢ်နီတဖျၢၣ်ဘၣ်. အဃိသတးန့ၣ် ဝဲန့ၣ်တၢ်စံးဆၢလီၤ တိၢ်နီၣ်ဃာ် ဟါလၢဂ့ၤကိးဂၤဒဲး.